ပှၤဒီပှၤတံၤသကိးခံဂၤ, ဒီးတံၤသကိးခံဂၤန့ၣ်မ့ၢ်ပှၤလၢအဲၣ်လီၤအသး, ဒီးအဝဲသ့ၣ်ပှၤတၢ်လၢပအိၣ်မူတစိၢ်တလီၢ်န့ၣ် ပှၤဟီၣ်ခိၣ်ဖိန့ၣ် ပဘၣ်လုၢ်အီၣ်နီၢ်ခိသးသမူဂၤမံၤဂၤမံၤလီၤ. ပှၤလုၢ်အီၣ်နီၢ်ခိသးသမူလၢကသ့ၣ်ကဆီအသိး, ပှၤလုၢ်အီၣ်နီၢ်ခိသးသမူလၢ စံာ်အူပှဲၤအူလၢဆီၣ်သ့ၣ်တဖၣ်, လၢတၢ်ဖံးတၢ်မၤတခါဘၣ်တခါလၢလီၢ်ကျဲသနၢၣ်ဒၣ်ဝဲ ဒီးပှၤခံဂၤန့ၣ် လုၢ်အီၣ်သးသမူခီဖျိလၢအဝဲသ့ၣ်တဖၣ်န့ၣ် တၢ်ခးတၢ်မ့ၢ်နီၤ, ပယီၤဖိတဲလၢ မုဆိုး, မုဆိုး န့ၣ် ပှၤကညီတဲဝံၤလဲၣ်, မုဆိုးလီၤ, မုဆိုး န့ၣ် မုဆိုးလီၤ, ဒိၣ်လီၤ. ပမ့ၢ်တဲပှၤကညီကျိာ်ဒီး တမ့ၢ်ပလီၢ်လဲၣ်, ပသးတဲပယီၤကျိာ် တဲပှၤကညီကျိာ်တဘၣ်, မ့ၢ်တဲပှၤကညီကျိာ် တဲက့ၤလၢပယီၤကျိာ်အခိၣ်ခံတလိၤတခီ, နမုဆိုး န့ၣ် မုဆိုးလီၤ ပသ့ၣ်ညါလီၤ, ပှၤခးအီၣ်တၢ်ဖိ အဝဲတဲလုၢ်အီၣ်သးသမူဒီးဟးခးအီၣ်တၢ်ဒီး ဟဲက့ၤဒီးမံမၤန့ၣ်ဒီး အခီပညီမၤသံဝဲဒၣ်ဒီး ပိာ်အီၣ်ဝဲတၢ်မနုၤမတၤဒီးအမါန့ၣ်ဟးဆါ, ဒီးအသးသမူတနံၤတနံၤတနံၤန့ၣ် အတၢ်န့ၣ် ပယီၤဖိတဲအဆင်ပြေခဲလၢာ်ခဲဆ့လီၤ, အါဘၣ်လီၢ်ဘၣ်စး, တနံၤတခီန့ၣ် တၢ်န့ၣ်ဟးကိးနံၤကိးနံၤကိးနံၤဘၣ်ဒီးတၢ်ဃိတၢ်ဃၣ်စဲန့ၣ် ရှါလၢာ်လံ, ဒီးလီၤဆီဒၣ်တၢ်မ့ၢ်ထံၣ်ပှၤခံဂၤန့ၣ် ဂၤလၢဖုသံပျီၢ်သံဘၣ်သး, လီၤဆီတဃ့ဂၤဒုဂၤဒုဒီးတအိၣ်လၢၤလၢအလီၢ်ကျဲ တဘျီန့ၣ် အဝဲသ့ၣ်လဲၤဃုတၢ်ဒီးဃုဃုလဲၤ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 တုၤလၢပှၢ်ယီၢ်ညါ, လဲၤတုၤလၢပှၢ်ယီၢ်ပူၤညါဘၣ်ဒီး ကွၢ်လၢမူခိၣ်သ့ၣ်ခံဂၤ ကွၢ်တၢ်ဖိလံၤဖိဃၣ်ကွၢ်ကွၢ်ကွၢ်ဒီး တဲပဟဲတုၤဖဲလဲၣ်ဒီးခံဂၤန့ၣ်, အတသ့ၣ်ညါလၢၤဘၣ်, ယဟဲတုၤဖဲလဲၣ် လၢပှၢ်ကျါဒုပှၢ်ကျါလီၤ, မုၢ်ထီၣ်ဖဲလဲၣ် မုၢ်နုာ်ဖဲလဲၣ် တသ့ၣ်ညါလၢၤဘၣ်, တသ့ၣ်ညါတၢ်ခိၣ်တၢ်ခံလၢၤဘၣ်. ဖဲန့ၣ်အဆၢကတီၢ်န့ၣ်န့ၣ် နၢ်ဟူဝဲဒၣ်သ့ၣ်ဒ်သိးကျဲးကျဲးကျဲးဒီး ကွၢ်သရံးဝဲကပၤဒီး ညီနုၢ်ယဃဲၤတဘျီတဘျီ, ထံၣ်ဝဲဒၣ်လၢပှၤရၢၢ်ပှၤစၢၤလၢအမ့ၢ်ဒၣ်လူၢ်ယဲတဖု, တၢ်လၢလူၢ်ယဲတဖုန့ၣ် ပှၤဃဲၤလၢပျၢၤလူၢ်ယဲ လူၢ်ယဲယဆူၣ်လၢခဲအံၤန့ၣ်တအိၣ်လၢၤဘၣ်, ဘၣ်ဆၣ်သနာ်က့လၢပကီၢ်ဒုတအိၣ်လၢၤဘၣ်ဆၣ်သနာ်က့ဒီး ထံအကီၢ်န့ၣ်အိၣ်ဒံး ဒီးထံၣ်ပှၤရၢၢ်ပှၤစၢၤတဖုဒီး ပှၤရၢၢ်ပှၤစၢၤတဖုအတၢ်ဖီၣ်န့ၢ်အီၤခံဂၤစ့ၢ်လၢာ်, ဖီၣ်န့ၢ်အီၤခံဂၤစ့ၢ်လၢာ် က့ၤစီၤဆူ အဝဲတဲပှၤတဲလၢအတကံ ကဲခိၣ်ကဲနၢ်ဖးဒိၣ်တဂၤအအိၣ်, ဒီးက့ၤတုၤဒီးအသရၣ်တဲ ပှၤခံဂၤန့ၣ်န့ၣ် ဒ်လဲၣ်ဒ်လဲၣ်လီၤ, ဒီးအီၣ်ဘီၣ်ဘီၣ်သိသိ, ဒီးတၢ်တနွံတီၢ်ပူၤ တနွံမ့ၢ်ပှဲၤန့ၣ် ပကမၤသံအီၤ ပကလုၢ်ထီၣ်ပာ်ထီၣ်လၢပကစၢ်ယွၤ ဒီးတၢ်ပှၤကညီလၢပှၤကမၤသံနၤ နသ့ၣ်ညါန့ၣ် နအီၣ်တဘဲဘၣ်. ပှၤဟဲဒိးအီၤလီၤ, ပှၤဟဲဒိးအီၤဒီး အဝဲန့ၣ်ဃ့ကညးဝဲဒၣ် လဲၤဆူ ပှၤရၢၢ်ပှၤစၢၤအခိၣ်ဒီးဃ့ကညး, သရၣ်ဖးဒိၣ်ဧၢ, တဘၣ်မၤသံပှၤတဂ့ၤ. နမ့ၢ်မၤသံပှၤမ့ၢ်ဒၣ် နမၤသံပဖိပမါလီၤ. ဘၣ်မနုၤလဲၣ်ဆိုလီၤ, ဘၣ်မနုၤအဃိသတး ပတဲလၢနမၤသံပဖိမါ, နမ့ၢ်မၤသံပှၤန့ၣ် ဝဲပလုၢ်အီၣ်ပနီၢ်ခိသးသမူ ပက့ၤဒီး ပဖိပမါဆဲအီၣ်ဘၣ်အီဘၣ် လၢပမ့ၢ်သံအဃိန့ၣ် ပဖိပမါဆဲတအီၣ်ဘၣ်အီဘၣ်လၢၤဘၣ်. မ့ၢ်ဒၣ်နမၤသံပဖိပမါလီၤ. တန့ၢ်ဘၣ်. ဒ်လဲၣ်ဒ်လဲၣ်လီၤ, တၢ်လၢပဖီၣ်န့ၢ်သုန့ၣ် ပကမၤသံသု, ပကလုၢ်ထီၣ်ပာ်ထီၣ်လၢပကစၢ်ယွၤန့ၣ် ပကဘၣ်မၤလီၤ. တသီဘၣ်တသီ တသီဘၣ်တသီ ဃ့ကညး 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 တုၤလၢယဲၢ်သီ ဃုသီဘီန့ၣ်န့ၣ် ပှၤရၢၢ်ပှၤစၢၤအခိၣ်တၢ်ဆိကမိၣ်တၢ်အီၤလီၤဘၣ်. တၢ်လၢပှၤရၢၢ်ပှၤစၢၤလူၢ်ယဲတဖုန့ၣ် သုကထံၣ်ဘူးလၢယိၤၡ့ၣ်မူညါနီၤ, အနီၢ်ကီၢ်ဒ်ပတထံၣ်ဘူး ပထံၣ်ဘူးယိၤၡ့ၣ်မူ, တၢ်လၢပတဲလၢပှၤရၢၢ်ပှၤစၢၤလီၤ, ရၢၢ်စၢၤ ရၢၢ်စၢၤတကျိၤ ရၢၢ်စၢၤလီၤ, သ့ၣ်ညါလၢကဘၣ်အဲၣ်အဖိအမါ, အိၣ်ဒီးအမါ အိၣ်ဒီးအဟံၣ်ဃီ အိၣ်ဒီးအဖိအလံၤသ့ၣ်တဖၣ် အဝဲသ့ၣ်အိၣ်ဒီးတၢ်ကရၢကရိသ့ၣ်တဖၣ် ဃ့ကညး ဃ့ကညးဝဲဒီး လူၢ်ယဲအခိၣ်တၢ်ဆိကမိၣ်ဆိကမိၣ်တဲ ပှၤခံဂၤတဲဝဲဒၣ်လၢ ယမ့ၢ်မၤသံသးန့ၣ်မ့ၢ်ဒၣ် ယမၤသံသးဖိသးမါလီၤ. ယဲစ့ၢ်ကီး ယမ့ၢ်သံန့ၣ် ယဖိယမါဆဲမ့ၢ်ဒ်န့ၣ်လီၤ. ကဲ ပှၤခံဂၤဒ်လဲၣ်ဒ်လဲၣ်ဒ် တမၤသံလၢၤဘၣ်. အသးန့ၣ်ဆီတလဲကွံာ်အသးဝဲတဲ, ကဲ မ့မ့ၢ်ဒ်သၢဖျၢၣ်ဒီး မ့ၢ်လၢသုဃ့ကညးယၤအါအဃိ ပယီၤ ပှၤကညီကတဲလဲၣ် ပယီၤတဲဝဲလၢ အပြောကောင်းတော့ အထောင်းသက်သာ, ပှၤကညီန့ၣ်ကတိၤတၢ်သ့ဝဲသး တၢ်တိၢ်တံၢ်နၤစှၤန့ၣ်နီၤ, တၢ်အံၤဘၣ်သးပၠးတၢ်ယဲၢ်လီၤ အခီပညီဒ် ပနၢ်ပၢၢ်သ့လီၤ အပြောကောင်းတော့ အထောင်းသက်သာ, ခီဖျိကတိၤတၢ်ဒီးဃ့ကညး, ကဲ ယကပျၢ်သုလီၤ. ဘၣ်ဆၣ်နာ်က့ ယတပျၢ်သုဒ်န့ၣ်မး ကလီကလီဘၣ် ယကစံၣ်ညီၣ်သုဆါဆါကလဲာ်မံၤမးဒီး ယကပျၢ်သုလီၤ. အိ သရၣ်စံၣ်ညီၣ်, ပမ့ၢ်ဆါတလဲၤဆါ ပမ့ၢ်တသံဒီးဝံၤလီၤ. ကဲ မ့မ့ၢ်ဒ်န့ၣ်သၢဖျၢၣ်န့ၣ် ကနၣ်တၢ်ကတိၤလီၤတံၢ်လီၤဆဲး, အခီၣ်ထံးတုၤလၢအကတၢၢ် ကနၣ်တၢ်ကတိၤလီၤတံၢ်လီၤဆဲး ခဲအံၤန့ၣ် ဟးထီၣ်, ယပျၢ်လီၤသုလံ ဘၣ်ဆၣ်န့ၣ် သုဘၣ်ဟဲက့ၤကဒါက့ၤ, ဟးဃုန့ၢ်ယၤတၢ်အသးခွံဖျၢၣ်, ကဘၣ်ထဲသိးသိး, အလွဲၢ်ကဘၣ်ဒ်သိးသိး, ဟးဃုန့ၢ်ယၤတၢ်အသးခွံဖျၢၣ် ဒီးဟဲက့ၤစိာ်လၢယအိၣ်. တဘျီ ပှၤရၢၢ်ပှၤစၢၤအခိၣ်တဲအီၤဒီး အိၣ်တၢ်အသးခွံဖျၢၣ်ဒၣ်လၢပှၢ်ကျါဒၣ်ပီလီၤန့ၣ်, ဂီၤဆီတဃ့ဒီး ပှၤရၢၢ်ပှၤစၢၤအခိၣ်ဒၣ် လူၢ်ယဲအခိၣ်ဒၣ်တဲ, တဝံၤဒံးဘၣ်မ့ၢ် ယတဲသုန့ၣ် ကနၣ်ဒံးကတိၤသုတကတၢၢ်ဒီး, တၢ်ဝဲတဲဘၣ်ဒီး အဝဲတဲဂီၤဆီတဃ့ ဃ့ဘၣ်ဟးလူၤဃု, ဟးလူၤဃုဃုဃုတၢ်တၢ်လၢ ပှၢ်ကျါတၢ်န့ၣ် အဃုတၢ်အသးဒီးပညီလီၤန့ၣ်, တဲန့ၣ်ဒၣ်လဲၤဃုန့ၢ်ဝဲဒၣ်စပံးသၣ်ခွံဖျၢၣ်, စပံးသၣ်ဒုးအိၣ်အါကံန့ၣ် ဘၣ်ဆၣ်ဘံန့ၢ်ဝဲဒၣ်လၢရှဲၣ်သံရှဲၣ်သံ, ညီနုၢ်ပကတိၤတၢ်ခဲန့ၣ် တမ့ၢ်ပယီၤကျိာ် တမ့ၢ်ကိၢ်လၤကျိာ်ကျိာ်, ပှၤကတိၤယီကၠီလီၤ, အဝဲဘ့ၣ်န့ၢ်ဝဲအသးဖးဒိၣ်ဖးဒိၣ်ခွံဖျၢၣ်, ဟဲကစီၣ်ဝဲ, ဟါ ဟဲကစီၣ်ဝဲသူၣ်ခုသးခု ပှၤကပျၢ်လီၤယၤလီၤ. ဟဲကဆၢဆူ လူယၤအခိၣ်ဒီး, သရၣ်ဖးဒိၣ်ဧၢ, နတဲပှၤလၢတဟးဃုတၢ်သးခွံဖျၢၣ် ယဃုဘၣ်လံ, ခဲအံၤယဟဲကစီၣ်န့ၢ်နၤလံ, အဲၣ်ဝဲ ဒီးအဝဲ ပှၤရၢၢ်ပှၤစၢၤအခိၣ်ဒၣ်တဲလဲၣ်, ယတဲသုကနၣ်အံၤတၢ်ကတိၤလီၤတံၢ်လီၤဆဲးလၢအခီၣ်ထံးတုၤလၢအကတၢၢ်, ယကတိၤဒီးမးတကတၢၢ်ဒ်န့ၣ်, တကတၢၢ်ဒ်လဲၣ်, ဒီးဒ်လဲၣ်, ဒီးနတဲဃုတၢ်သးခွံဖျၢၣ်တဖၣ်ဃုဖဲကစီၣ်, ယတၢ်ကတိၤတကတၢၢ်ဒံးဘၣ်, ကဲဒီးဒ်လဲၣ်နဆဲးတဲန့ၣ်, ယတၢ်ကတိၤန့ၣ် ယမၢသုဟးဃုတၢ်သးခွံဖျၢၣ်မ့ၢ်ဝံၤန့ၣ်န့ၣ် ပှၤကညီကတဲလဲၣ် ပယီၤဖိတဲမယိၣ်မသ့ၣ်နီၤ, ဝံသးစူၤတမ့ၢ်လၢပတဲတၢ်ရၢၢ်တၢ်စၢၤဘၣ်. ယသးစံၣ်ညီၣ်သုဆးဆးကလဲာ် တၢ်သးခွံဖျၢၣ်န့ၣ် တုၤန့ၣ်လၢသုခံပူၤတဖျၢၣ်တဖျၢၣ်, ခွံဖျၢၣ်မ့ၢ်လၢန့ၣ်က့ၤအီၤ ယပျဲက့ၤသုလံ, ဝံၤလံ. ဟ့ၣ် ပှၤဒီးကွၢ်ပသ့တၢ်သးတဖျၢၣ်တဖျၢၣ်ထဲအံၤဒီး, တၢ်သးခွံဖျၢၣ်န့ၣ်တုၤန့ၣ်ခံပူၤတြီၤဧါ. ဟ့ၣ် မိၢ်ဧၢပၢ်ဧၢ, တၢ်ဝဲယတကနၣ်အဘူး, ယတကနၣ်တၢ်အဘူးလဲၣ်. တၢ်သးခွံဖျၢၣ်ဒီး မ့မ့ၢ်အမံၤကိညၣ်ဒံးဒီး မ့ၢ်ဒၣ်အသံသိမိကျိ, ပကူတဲဝဲဒၣ်လၢအသံဒံ, အသံကစဲး, အပှၤကညီအတၢ်ကတိၤန့ၣ်အါအီၤလီၤ. ဟါ, တဘျီအဝဲကွၢ်ဝဲအတၢ်သးခွံဖျၢၣ်ဆ့နီၣ်ဃီ, တၢ်အံၤဧၢ, တၢ်အံၤမ့ၢ်ကနၣ်လီၤတံၢ်လီၤဆဲးဒီး ယၤဃုနံၣ်သိချံခွံဖျၢၣ်, နံၣ်သိချံတၢ်ဆံးဆံးဖိန့ၣ်, ယမၤလၢတၢ်ဖံး တုၤနံၣ်ခံပူၤတွံနၤဟါမၢ်လီၤ, ခွံဖျၢၣ်လဲၤနုာ်ကွံနၤဟါမၢ်လီၤ, ဟဲက့ၤလီၤ. တၢ်ဝဲအံၤတကနၣ်လီၤတံၢ်လီၤဆဲးအဃိသတး, တၢ်ဝဲတၢ်ကတိၤတၢ်တဲဝဲဆၢဒီးကနၣ် ဒီးအဝဲဆ့နီၣ်ဃီ, ဖဲဆ့နီၣ်ဃီဆၢဒီးန့ၣ် ထံၣ်ဝဲဒၣ်ထံသကိးမုၣ်ကတၢ်ခံဂၤန့ၣ်, အန့ၣ်ဒီးဟဲက့ၤလီၤ, ဟဲက့ၤဝံၤဒီး, တီၣ်တဖျၢၣ်, တီၣ်တဖျၢၣ် အကိညါတုၤန့ၣ် ဒွံသံခွံဖျၢၣ်, တဘျီပှၤဒီးဃီဃီဃီကွၢ်ဝဲသကိးတဘျီဒီး, နံၤလီၤဝဲဒၣ်န့ၣ်, နံၤလီၤတဲ ယစပံးသးခွံဖျၢၣ် ယဆိကမိၣ်ယတၢ်ဒိၣ်လံ နနဲကစီၣ်ပသ့ၣ် နဒွံသးခွံဖျၢၣ်ဒီးတဖျၢၣ်ဒိၣ်တဖျၢၣ်ဒိၣ်, နတုၤနခံပူၤဒီးနခံပူၤသ့ၣ်ဖးအီၤထီၣ်လၢာ်လီၤ, မၤတဘၣ်လၢၤဘၣ်. တၢ်ဝဲန့ၣ်ယအဲၣ်ဒိးတဲဒ်လဲၣ်, တဘျီဘျီန့ၣ် ပဟဲမၤလိကစၢ်အကလုၢ်ကထါလၢပကဟဲကနၣ်တၢ်န့ၣ် ပကကနၣ်လီၤတံၢ်လီၤဆဲး, ယဆိကမိၣ်လၢသုဒ်သုတမ့ၢ်ဒ်န့ၣ်ဘၣ်. ဒီးယဲတၢ်အိၣ်ဖှိၣ်စ့ၢ်ကီး ဒ်တမ့ၢ်ဒ်န့ၣ်ဘၣ်, ယမိၢ်တၢ်အိၣ်ဖှိၣ်န့ၣ် တနီၤနီၤန့ၣ်န့ၣ် ဟဲဘါယွၤတကတၢၢ်ဘၣ်, ဘၣ်ဆၣ်က့ တမ့ၢ်လၢပတဲလၢပဘၣ်သ့ၣ်ညါလီၤပသး ပမ့ၢ်ခရံာ်ဖိလံပျဲၢ်ဘီၣ်, ဒီးတနီၤနီၤန့ၣ် သရၣ်သိၣ်လိန့ၢ်ပှၤ ယတၢ်ဆိကမိၣ်မ့ၢ်တကဲဘၣ်န့ၣ် 2 နွံတဘျီသရၣ်, သိၣ်လိလံာ်စီဆှံ တလါတဘျီ, အခီပညီန့ၣ် လံာ်စီဆှံန့ၣ် ပမ့ၢ်ဟဲကနၣ်န့ၣ် ပကနၣ်လီၤတံၢ်လီၤဆဲး, အခီပညီန့ၣ် တနွံညါစ့ၢ်ကီး ပကမၤလိသကိးကစၢ်အကလုၢ်ကထါ, လံာ်စီဆှံလၢတီၢ်ထီၣ်မ့ၢ်ကီးလၢပှၤဖးဖျါထီၣ်လံာ်စီဆှံ ခံဒ့န့ၣ် တၢဒ့ဒ့န့ၣ် တဲဝဲဒၣ်လၢ လံာ် 1 ကရံၣ်သူး 10 အဆၢဖိ 19 န့ၣ် မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးသုတလီၤဃံၤတဂ့ၤဒီး မ်ပလီၢ်သးတက့ၢ်. တနွံညါအံၤ ပၢ်သ့ၣ်ဘၣ်ကဘၣ်ဟံးတၢ်ရဲၣ်တၢ်ကျဲၤ, ယစံးဘျုးဘၣ်ပသရၣ်ဒိၣ်, စဲးဖိလၢယအိၣ်ဒီး သရၣ်ဧၢ တနွံညါန့ၣ်ချုးဧါ, ဒီးယဲယဖံးစၢချ့သဒံလီၤ ချုးဝဲဒီး ပှၤတနီၤနီၤကဆိကမိၣ်ခိၣ်ဆိကမိၣ်ခံဒံး အတၢ်အိၣ်ဖှိၣ်တၢ်ဖံးတၢ်မၤ, တနွံညါန့ၣ် ပယီၤဖိတဲတမ့ၢ်ယဲၢ်လဲၣ်ဘၣ်, ပဝဲပအိၣ်တၢ်အိၣ်ဖှိၣ်သရၣ်, သရၣ်သၢဂၤ, ပအိၣ်ဒၣ်သၢဂၤဖိလီၤ လၢညါပအိၣ်လွံၢ်ဂၤ အန့ၣ်တဂၤန့ၣ် တဲအသးပှၢ်လံသးမၤတကဲလၢၤဘၣ်ဒီးအိၣ်ဘှံးဝဲ, ဒီးပအိၣ်ဒီးသၢဂၤန့ၣ်န့ၣ် ပဟံးန့ၢ်တၢ်ရဲၣ်တၢ်ကျဲၤတဂၤတဂၤတဂၤ တနွံတဂၤ တနွံတဂၤ တနွံတဂၤ, တၢ်ဘၢၣ်စၢၤန့ၣ် သရၣ်သမါတမှံၤသရၣ်မံဟဲန့ၣ်န့ၣ်, ပှၤလၢဘၣ်ဟံးန့ၢ်အဆၢကတီၢ်န့ၣ် ဟ့ၣ်လီၤသရၣ်သမါ တနွံညါန့ၣ်ဘၣ်လၢပဖိမုၣ်သရၣ်မုၣ်တဂၤ အလဲၣ်ကဘၣ်ဟံးန့ၢ်ဝဲ, ဘၣ်ဆၣ်နာ်က့ဒီး တနွံညါအံၤန့ၣ်န့ၣ် ပဝဲကီၢ်တီပကူ ခရံာ်ဖိလီၢ်ခၢၣ်သးအမုၢ်နံၤ အနွံအသိးသရၣ်မုၣ်လဲၤတဂၤ, အဝဲသ့ၣ်အိၣ်ဝဲခံဂၤဒီး ယတဲ ကဲအပၢ်ကဟးနီၤ, ယတဲယကလဲၤလၢ ပသရၣ်ဒိၣ်ကွဲးယၤလၢယကဘၣ်လဲၤ တၢ်ကစီၣ် ဘၣ်ဆၣ်နာ်က့ ဖဲသရၣ်ဆဲးယၤဖိဝံၤဒီး အဝဲတဲယၤလၢတဲ မ့ၢ်လီၤတံၢ်သးကဆဲးက့ၤနၤဖိ, ဒီးယခီၣ်တုၤလၢမဟါကၢၢ်ဘီ, ယကတဲာ်ဒုးကတဲာ်ကတီၤက့ၤသးစီဒီ, ဘၣ်ဆၣ်ယခီၣ်တုၤမဟါကၢၢ်တၢ်ကစီၣ်တဟဲလၢၤဘၣ်ဒီး တလိၣ်ဘၣ် သရၣ်မုၣ်မ့ၢ်ဟဲဒီးပအိၣ်သကိးဒီးသရၣ်မုၣ်, အီၣ်ခီယလဲၤဘါယွၤဝံၤဒီးယဒွးယသးအီၣ်မ့ၤ ပတချုးလဲၤ ပတချုးလဲၤဘါယွၤကဒီးနီၤ ဘါယွၤသရၣ်ဆဲးအဖိ, သရၣ်ဧၢ နတိၢ်နသးဒံးဧါ, အတိၢ်မး, တၢ်ယကွၢ်လီၤဝဲတၢ်သရၣ်ဒိၣ်အမံၤ ယစ့ဃာ်စိဒီး တနွံညါအနၢ်ဆံနီၤ, ယတဲမ့ၢ်ယကဟဲ ယစံးဘျုးဘၣ်အီၤလၢအဝဲကွဲးယၤ, ယဟဲကဆၢထၢၣ်ဘၣ်လၢတၢ်လီၢ်ဝဲန့ၣ်ခံဘျီ, တၢတဘျီန့ၣ်ဃဲဃဲလံ, ဘၣ်သ့ၣ်သ့ၣ်ပှၤဟဲဘါယွၤဖံဆၢမၤန့ၣ်မ့ၢ် ဟဲတုၤဧါတဟဲတုၤဧါ, လၢ ပသရၣ်ထီမၤအံသရၣ် တဂၤအဝဲကဘၣ်ဟံးတၢ်ရဲၣ်တၢ်ကျဲၤအဆၢကတီၢ်, အဝဲဆဲးယၤဖိသရၣ် ဟဲဟံးန့ၢ်တၢ်ဆၢကတီၢ်လၢတၢ်လီၢ် ဂီၤခီတၢ်ဘါ, ယဟဲဘါသကိးယွၤဖဲန့ၣ်တဘျီ, ခဲတဘျီခံဘျီတဘျီ, ဒ်လဲၣ်ဒ်လဲၣ်ကစၢ်ယွၤအဘျုးအဖှိၣ်လီၤ. ကစၢ်အကလုၢ်ကထါသိၣ်လိပှၤလၢ ဘၣ်ဃးလၢကစၢ်အကလုၢ်ကထါသိၣ်လိပှၤ, မၤသးဒ်န့ၣ်ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးသုတလီၤဃံၤတဂ့ၤဒီး မ်ပလီၢ်သးတက့ၢ်. ပတတဲထဲပၢ်ဘၣ်. ဘၣ်ဆၣ်န့ၣ်ကဲအဒိၣ်ကတၢၢ်ယအဲၣ်ဒိးတဲပၢ်, တၢ်လၢပၢ်န့ၣ်မ့ၢ်ဟံၣ်ခိၣ်ဃီခိၣ်, ပၢ်နီၢ်စဲးတွဲဟဲပိာ်လီၤမိၢ်, မိၢ်နီၢ်စဲးတွဲဟဲပိာ်လီၤဖိ, မုၣ်ဖိခွါ ဖိမုၣ်ဖိခွါဟဲပိာ်လီၤခံ, ဖိဒဲးဖိမါလံၤမုၣ်ခွါခဲလၢာ်ခဲဆ့လီၤ. တဘျီပဆိကမိၣ်တၢ်လၢ အါ ယအိၣ်ဆၢထၢၣ်လံ, ဘၣ်တီမးယလီၤဃံၤတန့ၢ်ဘၣ်. ပဆိကမိၣ် မုၢ်တနံၤပလီၤဃံၤသ့ဝဲဒၣ်. ဘၣ်ဃးလၢတၢ်ဂ့ၢ်ဝဲအဃိန့ၣ်န့ၣ် လံာ်စီဆှံ ပဟံးန့ၢ်ခီၣ်တဃာ်လၢလံာ်စီဆှံဒ့အဃိန့ၣ် ယအဲၣ်ဒိးမၤလိသကိး တၢ်ဂ့ၢ်မိၢ်ပှၢ်လၢသိၣ်လိပှၤလၢ နသုတလီၤဃံၤတဂ့ၤအဂီၢ်န့ၣ် ပလီၢ်နသးတက့ၢ်. နသုတလီၤဃံၤတဂ့ၤအဂီၢ်န့ၣ် ပလီၢ်နသးတက့ၢ်. 1991 Bobby Leigh Stamp မင်းသား, အဝဲန့ၣ်န့ၣ် Twin Stamp လၢအိၣ်လၢယတကိၣ်အဖီခိၣ်န့ၣ် တ့ၢ်လီၤသးလၢယတကိၣ်အဖီလာ်လၢကွံန့ၣ်န့ၣ်, တၢ်ဖီလာ်ကွံန့ၣ်န့ၣ် အိၣ်ဒၣ်ထဲကီၢ်လဲၢ်ဖိတဘ့ၣ်လီၤ. ဘၣ်ဆၣ်န့ၣ် ကစၢၢ်ဖးထီန့ၣ်တ့ၢ်လီၤသးန့ၣ် လုံးဝတလွဲဘၣ်. မ့ၢ်လွဲသးတလဲမးန့ၣ်န့ၣ် တစုမုၢ်ကျၢၤန့ၣ် အခိၣ်ဘၣ်ထံလၢလၢာ်ဒီး သံလီၤ. ဘၣ်ဆၣ်န့ၣ်က့ အခီဖျိလၢအဝဲကတဲာ်ကတီၤသး အိၣ်ပလီၢ်သး ကတဲာ်ကတီၤသးကိးနံၤဒဲး, ပှၤထံဂၤကီၢ်ဂၤဟဲကွၢ်, ထံဂၤကီၢ်ဂၤဒၣ်လဲာ်ဟဲကွၢ် ခီဖျိလၢအဝဲန့ၣ် ကွံာ်လီၤသး နကွံာ်လီၤသးတဘူၣ်ဘၣ်. တၢ်ဖီခိၣ်န့ၣ် မ့ၢ်လွဲတစဲးန့ၣ် ဖီလာ်န့ၣ် လွဲဒီထါလံ. ဘၣ်ဆၣ်န့ၣ် ခီဖျိအဝဲမၤဝဲဒ်န့ၣ်ဒီး တဘၣ်ဒိဘၣ်ထံးဘၣ်. ဘၣ်ဆၣ်လၢတၢ်တပာ်သူၣ်ပာ်သး တပလီၢ်အသးပူၤလၢ တၢ်တပာ်သူၣ်ပာ်သးန့ၣ် လဲၤပှ့ၤတၢ်လၢစ့ဒီး လဲၤလၢစ့ဒီး လဲၤတုၤလၢစ့ဒီး လဲၤယီၢ်ဘၣ်ဝဲဒၣ် ပှၤကွဲးဒၣ်တဲဝဲဒၣ် လိမ်မော်သီ, လိမ်မော်ခွံမး, တၢ်လၢလိမ်မော်သီန့ၣ် ပှၤကညီကိးဒ်လဲၣ်, လိမ်မော်သီလီၤ တိၢ်နီၣ်ဂၤ, လိမ်မော်သီန့ၣ် လိမ်မော်, စူၣ်ဝံသး, တဃ့ၢ်သး, တဃ့ၢ်သးမ့ၢ်စူၣ်ဝံသး တၢ်မနုၤအသးဒီး အါတက့ၢ်ဝဲပကိးန့ၣ် အညီကဒီးလိမ်မော်သး, ထီလၢအလီၢ်ခံဖျၢၣ်အသးဘျီ စူၣ်ဝံသး ပှၤကညီကဒီးလိမ်မော်သး, ယီၢ်ဘၣ်ဝဲဒၣ် ပသးဝဲက တဃံၢ်သး, တဃံၢ်သးအဖံးန့ၣ် ယီၢ်ဘၣ်တဘျီအခီၣ်ပူၤ အခီၣ်တလံၣ်တဘျီအခီၣ် တၢ်သးလၢ ပှၤကိးဒ်လဲၣ် ပလဲၤဖီမးနီၤ, ပလဲၤဖီန့ၣ် ပလဲၤဖီလီၤ, အခီၣ်ပူၤဖျဲးသးဖဲန့ၣ်ဘျီဒီး သံတဘျီကွဲကၠံဖံး, အဒီးတမ့ၢ်ဘၣ်ဘီတဂၤဒီး တ့ၢ်လီၤအသး လၢထံကွံဖးယီၢ်ညါဒီး ဖးထီညါဒီးတသံဘၣ်, ဒီးတပာ်သူၣ်ပာ်သးပူၤဒီး အခီၣ်တလံၣ်တစဲးဖိဒီးလီၤဃံၤဒီးသံတဘျီ အခီၣ်ပူၤဖျဲးသံ, ခီဖျိတပလီၢ်သးအဃိသတးန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲလၢ ပကဘၣ်ပလီၢ်ပသးထီဘိယံၤဃီ တဘိယံၤဃီ, နသုတလီၤဃံၤတဂ့ၤန့ၣ် ပလီၢ်နသးတက့ၢ်. ပကဘၣ်ပလီၢ်ပသးတဘိယံၤဃီ, တၢ်စူၤခါကဲ တၢ်စူၤနကီၢ် နဟး နထီၣ်လၢကစၢၢ်ခိၣ်မး, ပှၤလၢအတပလီၢ်သးန့ၣ် ဟးဘျါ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 လီၤဃံၤဖီၣ်နၤလီၤ. ဒ်သိးအဝဲမ့ၢ်လီၤဃံၤန့ၣ် နကနၣ်သီၣ်ပျီၣ်နီၤ, ပတဘၢတၢ်သူကွံာ်လီၤသးသီၣ်ပူၤ ဒ်သိးနသုတလီၤဃံၤန့ၣ် ပမၤပသးဒ်လဲၣ်. ပမ့ၢ်ဟဲန့ၣ် ပပလီၢ်ပသးန့ၣ် ပခီၣ်ဖိလၢပခီၣ်ဖိလၢအအိၣ်ယဲၢ်ဘိန့ၣ်န့ၣ် ပကိးဃာ်အီၤ, ကိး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 ပလဲၤ, ခီဖျိပလီၢ်သး, ပှၤလၢတပလီၢ်သးန့ၣ်လီၤဃံၤလီၤ. ဘၣ်ဃးလၢတၢ်ဂ့ၢ်ဝဲန့ၣ်န့ၣ် ယပာ်လီၤဝဲဒၣ်တၢ်နီၤဖးဖိသၢဘီဖိ, တၢတဘီန့ၣ် တပလီၢ်နသးခီဖျိတၢ်ဆိကမိၣ်ဆံးကွၢ်ဂၤ, ပလီၢ်နသးခီဖျိတၢ်ဆိကမိၣ်ဆံးကွၢ်ဂၤ, ခီဖျိလၢ ထဲပကနၣ်တၢ်အခိၣ်တီဝဲန့ၣ် ပတယာ်ဘၣ်လံ. ခီဖျိလၢနဆိကမိၣ်ဆံးကွၢ်ဂၤအဃိန့ၣ် နလီၤဃံၤလံ. သွားပြီ လဲပြီ အဲ့ဒီ တဘၣ်အိၣ်ထင်သေးတဲ့အတွက်ကြောင့် ခီဖျိနဆိကမိၣ်ဆံးကွၢ်န့ၣ် လီၤဃံၤလံ. လံာ်မးသဲ 23 အဆၢဖိ 12 တဖးလၢၤဘၣ်, မ့ၢ်ကပနၢ်ဟူဖးလံ. ပှၤလၢအပာ်ထီၣ်ထီသးန့ၣ် ကဘၣ်တၢ်ဆီၣ်လီၤအီၤ. ပှၤလၢအဆီၣ်လီၤသးန့ၣ် ကဘၣ်တၢ်ပာ်ထီၣ်ထီအီၤ. ပဝဲပှၤကညီန့ၣ် န့ဆၢၣ်, ပယီၤဖိတဲအကျင့်, တၢ်လၢပကျင့်တခါန့ၣ် ပှၤကညီန့ၣ်အိၣ်ကိးဂၤဒဲးလီၤ. ပှၤဘၣ်တနီၤနီၤအဝါသနာအိၣ်လၢ ထံၣ်ပှၤန့ၣ် ဆိကမိၣ်ဆံးပှၤဂၤ, တနီၤနီၤန့ၣ်ထံၣ်ပှၤလၢအပီၢ်ယၢ်လီၤ လၢတၢ်ဖီခိၣ်လီၤတဘီဆိကမိၣ်ဆံး, ပှၤဒ်တမ့ၢ်လၢကမၤလိဘၣ်တၢ်ကူၣ်ဘၣ်ကူၣ်သ့ဘၣ်, ပှၤဒ်တမ့ၢ်အတအီၣ်တၢ်ကိၣ်ဘၣ်, ပှၤဒ်မ့ၢ်ဒၣ်ပှၤအိၣ်ဖိယာ်ဖိလီၤ ဟးဆိကမိၣ်ဆံးပှၤဂၤ, သးစၢ်န့ၣ်အိၣ်ပာ်စၢၤတနီၤနီၤန့ၣ်, အိၣ်ဖျဲၣ်လီၤကမ့ၢ်အမိၢ်အိၣ်ဖျဲၣ်လီၤပာ်တဘၣ်ဘၣ် တခါန့ၣ်မ့ၢ်ပသးနသးပာ်ဒံးပာ်ကီလၢအမိၢ်အပၢ်ဟီတဘၣ်ဘၣ်. တၢ်လၢတၢ်ဆိကမိၣ်ဆံးပှၤအခါန့ၣ်န့ၣ် automatic န့ၣ်ဟဲနုာ်ကျဲဂၤလီၤ. တဘၣ်တဲပှၤဂၤဒဲးနီၤ, တမ့ၢ်လၢကိးပာ်ကိၣ်လၢ်ထီဘၣ်, တမ့ၢ်လၢပဒိလီၤပခီၣ်လံခိၣ်ဘၣ်. ပဝဲသရၣ်သမါအကျါဒၣ်လဲာ်, သရၣ်သမါနီၤ, သရၣ်သမါအကျါဒၣ်လဲာ် ဆိကမိၣ်ဆံးလီၤသးအိၣ်, မယုံမရှိနဲ့ ပယီၤဖိတဲ ဖိခွါ, နဖျိဖဲလဲၣ်, ယဖျိလၢကီၢ်တီအူလီၤ, အိ ကီၢ်လၢအီၤဒီး ကဘၣ်မ့ၢ်ဖျိလၢအင်းစိန်, လၢ KBTS, KBTS မးန့ၣ်ဖျိတၢ်မနုၤအကၠိလဲၣ်, ပှၤကညီကၠိ, အိ ပှၤကညီကၠိစိဒီး အပတီၢ်တိၤထဲသးကိၢ်လၢ်ကၠိဒံးဘၣ် စသဖြင့်, တမ့ၢ်ပှၤကိးဂၤဒဲးဘၣ်န့ၣ်, လၢပှၤမၤတၢ်သးခုကစီၣ်အကျါဒၣ်လဲာ်န့ၣ် ခဲန့ၣ်မ့ၢ်ဒၣ်ပဒိလီၤပခီၣ်လ့ၢ်မိလီၤ, ခီၣ်လ့ၢ်ခိၣ်လီၤ. တဘျီဘျီန့ၣ် လၢပဆိကမိၣ်စံးပှၤဝဲန့ၣ် ပှၤဝဲန့ၣ်လီၤဃံၤလံ တသ့ၣ်ညါလီၤသးဘၣ်. ယၤယကဲဒိၣ်, ယကဲဒိၣ်, ယကသ့ၣ်အိၣ်, ယကဆီအိၣ်, ယမီၢ်တီၢ်ကါအိၣ်, ယတၢ်မနုၤအိၣ်, မုၢ်တနံၤပကဖီၣ်လီၤယၤလီၤ မ့ၢ်တၢ်ဘၣ်ထံၣ်, မ့ၢ်တၢ်ဘၣ်တသ့ၣ်ညါ. ပှၤသးပှၢ်တၢ်ကတိၤတဲ ထံဒုပတထံၣ်လီၤပခီၣ်ထံးဘၣ်ဒဲး, ဒီးမ့ၢ်ထံဒုနတထံၣ်လီၤနခီၣ်ထံးစ့ၢ်ကီးဘၣ်. ပသရၣ်ဒိၣ်အုၣ်သးတဘျီန့ၣ်တဲ ထံဒုသးတထံၣ်လီၤသးခီၣ်ထံးအိၣ်သး, သးလီၤလၢပဒီက အကွံကွံညါန့ၣ်န့ၣ်, တသံမးအိၣ်တီၢ်လီၤ ခဲသုထံၣ်ဘၣ်အီၤ. မ့တမ့ၢ်နၤကစၢ်အုၣ်သးန့ၣ် တဲ ပှၤတဂၤလီၤကီသးဖးဒိၣ်ညါ တဲ သရၣ်ဧၢ, နမ့ၢ်သံမး နကဖျါဝါကပုာ်ကပာ်အီၤလီၤတဲ, ပှၤတဂၤအဲၣ်ဘၣ်ပသ့သးလီၤ. အဲၣ်ဒိးထံၣ်သးလၢသးသံသးဝါကပုာ်ကပာ်. အဃိသတးန့ၣ် ထံဒုပတထံၣ်လီၤပခီၣ်ထံးဘၣ်, ပှၤကညီလၢပာ်လီၤသးလၢယကဲဒိၣ်လီၤ ယတဖီၣ်လီၤယၤလီၤနီတဘျီဘၣ်. မုၢ်တနံၤန့ၣ် ပဖီၣ်လီၤယၤလီၤသ့ဝဲဒၣ်, ပသုတမ့ၢ်ပှၤလၢအပာ်ထီၣ်ထီသးတဂ့ၤ. ယအဲၣ်ဒိးဟ့ၣ်တၢ်အဒိတခါ, တဘျီန့ၣ်န့ၣ် ပှၤကူၣ်ဘၣ်ကူၣ်သ့ဖးဒိၣ်လၢခိသဝီလီၤ. ပှၤတဂၤကူၣ်သ့စိာ်ကူၣ်ဘၣ်ကူၣ်သ့ဖးဒိၣ်နီၢ်ကီၢ်လီၤ. Bezos ကူၣ်ဘၣ်ကူၣ်သ့ဖးဒိၣ်စ့ၢ်ဒီး လၢပှၤကူၣ်ဘၣ်ကူၣ်သ့ဖးဒိၣ်အဃိသတးန့ၣ် ပှၤအါကိးဘၣ်အီၤ, ပှၤမုၢ်လၢ်သးခုဘၣ်အီၤလၢတၢ်အိၣ်ဖှိၣ်ပူၤ လၢဒူသဝီပူၤဖးဒိၣ်, ဒီးတဘျီန့ၣ်ပှၤတဲလဲၣ်, ကဲ, လၢသဝီဘၣ်ခီထံဝၣ် ထံကျိဝၣ်ဘၣ်ခီန့ၣ် နဘၣ်လဲၤဟ့ၣ်တၢ်သိၣ်လိ ခီဖျိနတၢ်ကူၣ်ဘၣ်ကူၣ်သ့ ပကတဲတ့ၢ်မးလၢပတတဲအသေးစိတ်လၢၤဘၣ်. နဘၣ်လဲၤဟ့ၣ်တၢ်သိၣ်လိဖဲန့ၣ် ပှၤကဟဲခီနခိၣ်လၢထံဝၣ် လံတပၤအံၤလၢချံ, အဝဲလဲၤ, ဘၣ်လဲၤလဲၤ, အဝဲလဲၤဝဲလီၤ. လဲၤဝဲဒီးလဲၤတုၤလၢ ထံကျိကၢၢ်ခိၣ်ဒီး ထံၣ်ဝဲဒၣ်ပှၤဟဲခီအခိၣ်တဂၤ ကွၢ်ဝဲဒၣ်တၢ်ဖိဒိၣ်ခွါတဂၤလၢတၢ်ဟဲခီအခိၣ်ဒီးကွၢ် တၢ်ဆိကမိၣ်စံးန့ၣ်လၢအသးပူၤ, ဖိဒိၣ်ခွါ, နဝၣ်ချံတနံၤတနံၤနတၢ်န့ၣ်စ့အါလဲၣ်. ယဝၣ်ချံန့ၣ် ယမ့ၢ်လဲၤ ယမ့ၢ်ဟဲခီပှၤတဘျီန့ၣ်န့ၣ်ယဲၢ်ပီၢ်, က့ၤခီတဘျီန့ၣ်ယဲၢ်ပီၢ်, ယမ့ၢ်ခီဘၣ်တနံၤ လွံၢ်ဘျီ, အလဲၤအက့ၤ အလဲၤအက့ၤလွံၢ်ဘျီန့ၣ် ယတၢ်န့ၣ် 2000 ဒီး တဲနသးမံလၢ်ဒီးမံ, သးမံမးန့ၣ် 2000 န့ၣ် သးမံလီၤ, သးအီၣ်သ့လီၤ. ဟါ, လွဲၢ်လံ. နတၢ်အိၣ်မူလွံၢ်ပူၤန့ၣ် ဆူတပူၤလံ, နကဲလီၤပှၤကညီဒီဘျီညါဒီး တနံၤမးနမၤန့ၣ် 2000 လီၤ. တၢ်တနံၤန့ၣ် သးမၤန့ၣ်လၢအကလး, တမ့ၢ်, ပှၤလၢအဝံၣ်မ့ၢ်ဝဲလၢအကလးမးတကး လၢအကလီၢ်လၢကသံၣ်သရၣ်ကဲန့ၣ်လဲၤကွၢ်, တဟါဖိလီၤနီၤ, တမ့ၢ်တနံၤဘၣ် ထဲတဟါဖိလီၤ, အကလီၢ်တပၤအကလီၢ် ပလၢၢ်ကွၢ်နၤယၤခီယၤခီ ဒိနၤကသံၣ်ဖီၣ်, 7000 8000, ဒီးတဘၣ် ပှၤတနီၤတဲ အါ, ကၢ်ယိာ်လံန့ၣ် ပအဲၣ်လီၤဘဲတီလၢ်, ဒီးကၢ်ယိာ်လံ နလဲၤဖီၣ်ဒ်သိးမးတသ့န့ၣ် အဝဲဖီၣ်န့ၣ် နဘၣ်တၢ်မနုၤမနုၤလဲၣ်န့ၣ်, နဖီၣ်ဒီးနဟဲဖီၣ်ကွၢ်ယဲၢ်ဖၢ ဘၣ်ဒၣ်ယဲၢ်ဖၢလီၤ, ဘၣ်ဒၣ်ယဒံဖီၣ်လီၤ. နဘၣ်သ့ၣ်ညါန့ၣ် ကသံၣ်သရၣ်ဖီၣ်ဝဲဘၣ်တၢ်မနုၤလဲၣ်, ကလံၤအိၣ်ဖဲလဲၣ် သဝီအိၣ်ဖဲလဲၣ်, တၢ်မနုၤအိၣ်ဖဲလဲၣ်န့ၣ် အဝဲသ့ၣ်ညါ, လၢတၢ်န့ၣ်တၢ်ဝဲန့ၣ် ပယီၤဖိတဲပညာလီၤ, တၢ်ကူၣ်ဘၣ်ကူၣ်သ့ အဘူးအလဲလီၤ. အဝဲန့ၣ်ဘၣ်လဲၤဟ့ၣ်လီၤအသးထဲလဲၣ်, 3 နံၣ် 4 နံၣ်အတီၢ်ပူၤ 4 နံၣ် 5 နံၣ် 6 နံၣ်အတီၢ်ပူၤန့ၣ် အဃိသတးန့ၣ်နီၤ, ပှၤတဂၤန့ၣ် ဆိကမိၣ်စံးဘၣ်ဒၣ်တဲ အါ, နတၢ်အိၣ်မူလွံၢ်ပူၤန့ၣ် ဆူတပူၤလံ, အိၣ်ဒီးသၢပူၤလီၤ. နကဲလီၤပှၤကညီန့ၣ် နဆူလံ. တၢ်ဝဲသးမၤန့ၣ် နတသီတသီန့ၣ်န့ၣ် လၢအကလး, လိၤတလိၤန့ၣ် တနီၤနီၤန့ၣ် သးကထီၣ်ဘးလၢအကလီၢ်ဃး, နတၢ် 2000 ဖိဒီး နအီၣ်သ့ဧါ, ဒီးအီၣ်သ့မးန့ၣ် သးအိၣ်မူတုၤခဲအံၤလီၤတဲ ဒီးတဲသရၣ်ထီၣ်ဒီးပကလဲၤအီၤတဲ, တၢ်တမ့ၢ်ဘၣ် ယသးသံကွၢ်နၤအသီတခါ, နမၤလိဘၣ်ပှဲၤတီလဲၣ်. ဒီးတၢ်ဖိဒိၣ်ခွါတဲဒၣ်ယုာ်လီၤ, ယမိၢ်ယပၢ်သံလၢယဖိသၣ်ခါ ယတမၤလိဘၣ်နီတတီၤဘၣ်. ဟါ, သွားပြန်ပြီ လွဲၢ်ကဒီးလံ. နတၢ်အိၣ်မူလွံၢ်ပူၤန့ၣ် ဆူတပူၤကဲ, ဆူကဒီးအသီတပူၤလၢအိၣ်ဒီးခံပူၤလီၤ. လူၤဖံးအကၠိမနၢ်ပူၤ နကဲလီၤပှၤကညီနဆူလံ. နီၢ်နီၢ်ခီလီမ့ၢ်လီၤ. ဒီး အီၣ်ခီလီမ့ၢ် တအီၣ်ခီလီမ့ၢ်ဒ်အိၣ်ဆူၣ်ချ့သးမၤဒ်, ဝးဘၣ်ဒံးချံဒံးတဲ, ဝးဘၣ်ချံအိၣ်သးထီၣ်တဲသရၣ်, ဒီးတမ့ၢ်ဘၣ်ဒီးခီဒ်ယသးသံကွၢ်နၤသီဘျီဒံး ဒီး ခဲအံၤန့ၣ်န့ၣ် နဟးလၢထံကျါ နဟးခီထံဒီးထံယီၢ် ဒီးညၣ်အိၣ်ဖဲလဲၣ် နကသ့ၣ်ညါသ့ၣ်, ထံဒီးထံယီၢ်ဒုဒီးတသ့ဖဲသ့ၣ်ညါ လၢညၣ်အိၣ်ဖဲလဲၣ် ပကသ့ၣ်ညါ တၢ်ညၣ်ဘၣ်ပတထံၣ်ဘၣ်န့ၣ် ညၣ်အိၣ်လၢထံကျါန့ၣ် ဟါ နဆူကဒီးလံ, နမ့ၢ်ပှၤမၤအီၣ်ချံဖိ, နမ့ၢ်ပှၤဝၤချံဖိ တၢ်ဝဲမးနတသ့ၣ်ညါသိး နတၢ်အိၣ်မူနမုၢ်ကန့ၣ် ဆူခံပူၤလံနီၤ, အိၣ်ဒီးဒံးခံပူၤတကဲ ဆူကဒီးတပူၤလံ, နတၢ်အိၣ်ဒီးတပူၤလီၤ, နန့ၣ် သွားပြီ, သရၣ်လဲၤအီၤ မၤမၤ ပထီၣ်ထီၣ်ချံဖိကိၢ်, ပကလဲၤအီၤ အဝဲထီၣ်ချံဖိကိၢ်, ချံဖိကိၢ်န့ၣ် ဘၣ်ဆၣ်သနာ်က့ အဝဲမ့ၢ်ပှၤကူၣ်ဘၣ်ကူၣ်သ့န့ၣ် ဒီးမ့ၢ်ပှၤကူၣ်ဘၣ်ကူၣ်သ့တကး မ့ၢ်ပှၤလၢတအိၣ်စ့အိၣ်စီ ကွၢ်တၢ်ဖိသၣ်တဂၤန့ၣ် ဒီးအဝဲတၢ်ဆိကမိၣ်စံးန့ၣ် ဟဲနုာ်ဒၣ်လၢအသးပူၤတခါတခါ, ပှၤတဂၤတၢ်မူဒ် ဆူလံ ကဲလီၤပှၤကညီဒီဘျီညါဒီး ယဲယတၢ်အိၣ်ယတၢ်မနုၤအိၣ် ယကဲလီၤပှၤကူၣ်ဘၣ်ကူၣ်သ့ ယကဲလီၤတၢ်မနုၤမတၤ, အဝဲန့ၣ် အတၢ်အိၣ်မူန့ၣ်တညီဘၣ်. ဖဲတဲဝဲဒ်န့ၣ်ဒီး ပှၤဒၣ်ဝၤချံဝၤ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 ချံတုၤလၢထံကျိခၢၣ်သးဒီး ထံကျိတဘိန့ၣ် ဒ်ပှၤကွဲးတၢ်ဂၤတဲအပူၤန့ၣ် အတၢ်ကဖးလဲၢ်, တ တုၤလၢထံကျိခၢၣ်သးလၢတၢ်ဆိကမိၣ်ပှၤသးပူၤဒီး ကလံၤမုၢ်ဟဲလီၤဘီဒီး ချံတဘ့ၣ်နကနၣ် တခံတိာ်ပာ်တခံတိာ်ပာ်ဝဲဒီး ပှၤဝၤချံဖိတၢ်ဒီး ကၢၤဝဲအချံလီၤ ကၢၤ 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 ကၢၤဝဲဒ်သိးချံသုတမၤအီၤတဂ့ၤန့ၣ် ကၢၤကၢၤဝဲဒီး ကၢၤဝဲတန့ၢ်လၢၤဘၣ်. ကဒွးလၢချံဒုကမၤအီၤလီၤ ကျီတကျၢၤလီၤ. လၢခံဘီဒီး ပှၤဝၤချံဖိတၢ်တဲမၤတၢ်မၤတသ့လၢၤဘီဒီး ကွၢ်ထီၣ်ဝဲပှၤတၢ်န့ၣ် ပှၤကူၣ်ဘၣ်ကူၣ်သ့အမဲာ်တဲ သရၣ်ဧၢ, နပိာ်ထံသ့ဧါ. သရၣ်တၢ်တဲဆၢ ယဲအံၤတၢ်အိၣ်မူလွံၢ်ပူန့ၣ် အိၣ်ထီၣ်ဒံးတပူဒံးဒီး နတၢ်အိၣ်မူလွံၢ်ပူန့ၣ် ဟါမၢ်လၢာ်လံ ပှၤဝဲခိၣ်လီၤထံကျိဘီဒီး ဖျိလၢဘၣ်ဃီ တၢ်တဂၤသံ တုၤမ့ၢ်အသံဘီဒီးနၢ်ပၢၢ်န့ၣ် သံဘီတသးလၢၤဘၣ်န့ၣ် သံ တဘျီဘျီန့ၣ် ပတၢ်အိၣ်မူန့ၣ်န့ၣ် ပဆိကမိၣ်လၢ အဝဲန့ၣ်ဖိသၣ် အဝဲန့ၣ်မၤတၢ်မၤတသ့ဘၣ်, ဟါ ယဲအံၤမ့ၢ်ပှၤပှၤဒံးကွၢ်, ယဲအံၤမ့ၢ်ပှၤမနုၤမတၤကွၢ် စသ့ၣ်ဖံး ဖိသၣ်ဖိသၣ်လၢအလီၢ်မၤတၢ်သ့, သးပှၢ်သးပှၢ်လၢအလီၢ်မၤတၢ်သ့. ယအိၣ်မူတစိၢ်တလီၢ် ယတဲကွၢ် ပအိၣ်မူတစိၢ်လီၢ်ဒီး ပသးအိၣ်ထဲအံၤလံဒီး ပအဲၣ်ဒိးလဲၤဘူးအီၤ ပယီၤဖိတဲ နိုင်ငံခြား, နိုင်ငံခြားဒီး ပကလဲၤဘူး နိုင်ငံခြားဒီး နိုင်ငံခြားလၢအယံၤပတတဲဘၣ်, ပသရၣ်ဒိၣ်ဒုလဲၤတုၤဘူးတဘျုးကီၢ်, နိုင်ငံခြားလၢအဘူး လၢအမ့ၢ်သရူးကီၢ်, လၢအမ့ၢ်ယိၤကီၢ်, ဝဲန့ၣ်ပတၢ်အိၣ်ဘူးလၢယိၤကီၢ်, ပှၤလၢကီၢ်ပယီၤထးခီဘူးလၢသရူးကီၢ်, ယိၤကီၢ်ဒီး ယမ့ၢ်လဲၤတုၤဘူးတဘျီဒီး ယသးကမံအီၤလီၤ. ယလဲၤဒ်ယလဲၤတုၤဘူးမး ယလဲၤတုၤဘူးဒၣ်လၢပှၤတဲလဲၣ်, ယလဲၤလၢတၢ်ဘျးအနံၤ, တၢ်ဘျးအနံၤဒီး ယလဲၤတုၤဘူးတဘျုးဘျီ, ဘၣ်ဆၣ်ယအဲၣ်ဒိးလဲၤလၢပယီၤဖိတဲ တရားဝင် နၤဧၢ ဒီးလၢခံန့ၣ် ယဖိလံၤဆဲတဲ ပတၢၣ်ပီၣ်တၢၣ်ပီၣ်ဒီး ကဲ ပဖိပလံၤဆဲန့ၣ် တဒ်သိးပခ့ၣ်လၢၤဘၣ်, ဝဲပခ့ၣ်ခါဆဲန့ၣ်န့ၣ် အဝဲဖိသၣ်ဆဲကိးဝဲလၢကၠီၣ်ခ့ၣ်, အဝဲတဲအခ့ၣ်န့ၣ်န့ၣ် မၤကလီကလးတန့ၢ်ဘၣ်, ပဘၣ်မၤလိနီၢ် ကိၣ်လၤဝါ speaking တစဲးဧါသၢ, တကိးညါဒ်ပကကိးန့ၢ်အီၤသရၣ်ခံဂၤ, ဒီးယကိးန့ၢ်အီၤသရၣ်ခံဂၤ လၢအလဲၤမၤလိတၢ်လၢ Philippines ဒီး အန့ၣ်တဂၤဒုးအိၣ်ဒၣ်လၢကချ့ၣ်ကီၢ်လီၤ, ကီၢ်ပယီၤဖိလီၤ. အန့ၣ်တဂၤန့ၣ် ပှၤဘီကီၢ်ဖိ, ပှၤကညီဘီကီၢ်ဖိ, အန့ၣ်တဂၤန့ၣ် ပယီၤကချ့ၣ်စး, ဒီးဟဲလီၤတၢ်သိၣ်လိ ဟဲလီၤတၢ်သိၣ်လိဝံၤဒီး ကက့ၤဝဲအဆၢကတီၢ်ဒီး အပၢ် လဲၤဟးပိာ်ခံမး, ဒီးလံတၢ်မုၢ်လၢ်သးဃဲဃဲလံဧါ, ပှၤဟဲကိးဘၣ်တစဲးဖိအလဲၤန့ၣ်, ဒီးလဲၤအယံၤတထံၣ်ဘၣ်, နနဟဲကဒါန့ၣ် နပှ့ၤဃာ်ကဘီယူၤလဲၤမးန့ၣ် အသီအပျၢ်အပံလီၤ. ယဲတၢ်နမ့ၢ်ပှ့ၤညါန့ၣ် ကဘီယူၤအသီတဘ့ၣ်ဒ် ယဘၣ်စံးလီၤဖဲလဲၣ် ယဘၣ်လဲၤဖဲလဲၣ် ယက့ၤဖဲလဲၣ် ယတဲတဘၣ်ဘၣ်, တဲန့ၣ်မးအပၢ်, ဒီးမ့မ့ၢ်လၢမ့ၢ်ကတဲကချ့ၣ်ပှၤကညီဖိန့ၣ် အပၢ် ကျွန်တော် လွှတ်ပေးမယ် ဒီးခဲန့ၣ်တၢ်လဲၤထီၣ်လဲၤထီနီၤ ပယမၤတဘၣ် သရၣ်ဆၢဒ်ကနၢ်ပၢၢ်, စံးလီၤဝဲ phone တဖျၢၣ်ဒီး မ့ၢ်တူၢ်ခွဲးခွါမၤမတၤမနုၤမနုၤနီၤ, အတၢ်ဟဲလီၤဘၣ်မ့ၢ်တမနုၤလၢခံန့ၣ် တလဲၤပှ့ၤဘၣ် လဲၤမၤလၢဝ့ၢ်တကူၣ်လီၤ, ဟဲထုးလီၤလၢတီအူဖံလီၤ လဲၤမၤန့ၣ် တမနုၤမၤန့ၣ်ကျဲဝဲဒ်လဲၣ်ဒီး ကျဲဝဲဒၣ်အဘၣ်ဒီး လၢတစံတဲဖဲဒီးတြူာ်ဝဲဒီး တၢ်မ့ၢ်ခိးဒီးမတူၢ်နီၤဒီး အိၣ်ခိးမတူၢ်တီၢ်ယၤဒီး တစံတဲသိးတီၢ်ဘံၣ်ဒီး တစံတဲန့ၣ် ပကွၢ်လီၤ ပကွၢ်လီၤပှၤကွၢ်ဃုလီၤပသးကဘၣ်သ့ဒီး အကတၢၢ်လဲၤတုၤလၢကဘီယူၤပျီထီၣ်ကဘီယူၤတဘ့ၣ်ဒီး ကဘီယူၤတဘ့ၣ်ဒီးတၢ်ဖးဒိၣ်တဘ့ၣ်ဒီး ကွၢ်ဒီးယသရၣ်တၢ်အိၣ်ဖျဲၣ်မးယဒ်တဘၣ်လၢၤဘၣ်. အကတၢၢ်အအိၣ်လၢယလီၢ်ခံ, ယဲယပှ့ၤလၢတၢ် ယပှ့ၤလၢလီၢ်ခံကတၢၢ်န့ၣ် ယမၤန့ၢ်တၢ်လၢတၢ်မဲာ်ညါ အဝဲပှ့ၤဘၣ်စၢၤအသီပျၢ်န့ၣ်အိၣ်လၢတၢ်လီၢ်ခံ, ဒီးကစၢ်ယွၤအဘျုးအဖှိၣ်လီၤ. အဆၢကတီၢ်ဘၣ်ပလဲၤတုၤဂ့ၤဘၣ်ဘၣ်လၢလီၢ်ကျဲသနၢၣ်ဒၣ်ဝဲ, ယအဲၣ်ဒိးတဲတၢ်ဂ့ၢ်မနုၤလၢၤဘၣ် ယတဲတဲတဲတၢ်လဲၤဖးထီဝဲ, ယသးဆိၣ်ယတၢ် ယတဲတၢ်မနုၤလၢၤ, အခီပညီယအဲၣ်ဒိးတဲလဲၣ်, ပဖးလံာ်တဘၣ် ပသ့လံာ်တဘၣ်န့ၣ် လၢပလီၢ်ကျဲသနၢၣ် အီ ယအဲၣ်ဒိးတဲတၢ်ဂ့ၢ်န့ၣ်ဒ်ဟီ, ယသးလဲၤ ယသ့ၣ်နီၣ်ယသးဂ့ၤ, ယသးလဲၤအဆၢဒီး ယပၢ်ယဖိခွါယဲတဲယၤတဲ အဘၣ်, နကလဲၤလၢဘီကီၢ်န့ၣ် ပှ့ၤလီၤ phone အသီတဖျၢၣ်, ဒီးပှ့ၤသ့, ပှ့ၤန့ၢ်အ phone အသီတဖျၢၣ်ဒီး တုၤန့ၣ်ညါ SIM card တၢ်မနုၤမတၤ နမ့ၢ်လဲၤတုၤလၢန့ၣ် ဒိးန့ၢ်ဝဲတၢ်အီၣ်ဒီးကတိၤတၢ်ဒီးပှၤတၢ်ယၤတၢ်မနုၤမတၤ, တၢ်အိၣ်ဖျဲၣ်အီၤလၢခိခိၣ်ဝဲ တၢ်တလဲၤတုၤထံအကီၢ်နီတဘျီန့ၣ်, ဒီးတုၤန့ၣ်ညါ SIM card ဖိတဘ့ၣ်ဒီး တဲအပၢ်န့ၣ်တုၤန့ၣ်သ့ဒီး ယတဲဒီး တဲတခါယသးကွၢ်သးဘျါ ယထုးလီၤ ယထုးလီၤ ထုးဝဲယတၢ်လီၤတဲာ်လၢတၢ်ကစူၤဖိ, လီၤတဲာ်လၢတၢ်ကစူၤဖိဒီး ယသးလဲၤထွဲယထွဲတသ့ဝဲ, ယဖဲဖျၢၣ်တီဃာ်သး, ဒီးယကွၢ်ယဖိမုၣ်တဲ ဖိမုၣ် ဖိမုၣ်ဟဲ ထွဲန့ၢ်အပၢ်တဘျီ, ယဖိမုၣ်လဲၤကွၢ်န့ၣ်ဃဲထွဲလီၤဝဲ, ယအဲၣ်ဒိးတဲတၢ်မနုၤ ဘာမှမဟုတ်တဲ့ဟာလေနော်, တမ့ၢ်တၢ်နီတမံၤပတဆိကမိၣ်ဘၣ်, ပမ့ၢ်ဆိကမိၣ်လီၤတံၢ်စ့ၢ်, တၢ်ဖိတခါန့ၣ် ယဲထွဲတသ့ဘၣ်, ဘၣ်ဆၣ်ယဖိမုၣ်လဲၤထွဲန့ၢ်အသ့, ဖိသၣ်ဒၣ်လဲာ်မၤသ့, လၢအလီၢ်အကျဲသနၢၣ်ဒၣ်ဝဲ, လၢယတဲဒ်န့ၣ်ဒီး ယအဲၣ်ဒိးတဲဒၣ်ယတၢ်အုၣ်သးစ့ၢ်ကီးလီၤ. ဖဲယမၤသကိးတၢ်ဒီး လၢကီၢ်ပူၤ လၢကဝီၤ ပှၤဘၣ်မူဘၣ်ဒါလၢကဝီၤတဂၤအသိးန့ၣ်, ယလဲၤစ့ၢ်ကီးလၢမီၢ်ဆံခဲအံၤခဲအံၤ, ယလဲၤတုၤလၢမီၢ်ဆံဒီး တချုးတုၤလၢမီၢ်ဆံန့ၣ် တုၤလၢတၢ်ဖးဖီဖဲန့ၣ် လၢကစၢၢ်ခိၣ်န့ၣ်န့ၣ် စံးပူၤလၢဘၣ်ခီၣ်န့ၣ် ယဆိုင်ကယ်တကိးန့ၣ်န့ၣ် ယနိလီၤတန့ၢ်လၢၤ, နိလၢစတၢ်တန့ၢ် နိလၢက့ၤတန့ၢ် နိဒ်လဲၣ် နိမးတန့ၢ် နိတန့ၢ်ဝဲဒ်ပာ်ကဒီးလၢ ကျဲကပၤ, ယခိးကွၢ် ပှၤမ့ၢ်ဟဲတဂၤမ့ၢ် ပှၤကွၢ်စဲး ပှၤကမၤစဲးယၤ, ပှၤဟဲတဂၤ ပှၤမၤဂီၤလွဲ ကွၢ်ယၤတဘျီဒီးလွဲ, ခံဂၤဟဲဂီၤဒီးကွၢ်ယၤတဘျီလဲၤ, ဒီးယကွၢ်လီၤနၣ်ရံၣ်အိၣ် 3 နၣ်ရံၣ်လံ, တၢ်ဝဲဒၣ်ယကဘၣ်မံယၤလၢကစၢၢ်ခိၣ်လာ်သၢ ကဘၣ်လၢနံစါယၤလီၤ. အိၣ်တတီၤဖိတၢ်ယဲတၢ်န့ၣ်အိၣ်လၢပှၤတဲလဲၣ် အက့ၢ်ကျီၢ်ဖိတစဲးသိး, အိၣ်တတီၤဖိဆၣ်က့ၤဟဲခံခိၣ်နၤ အါပိာ်ကလးပိာ်တထူၣ်လီၤ, ကတိၤပာ်သ့ဒၣ်တၢ်န့ၣ် ကတိၤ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 တၢ်, ဟါတၢ် ပှၤဟဲခဲဒ်ပှၤကညီဖိလီၤ, ကတိၤကတိၤကတိၤတၢ်ဘီဒီး ဟဲတုၤလၢယအိၣ်ဘီကွၢ်ဝဲဒီး ဟဲ ဆၣ်က့ၤဘၣ်ဖဲလဲၣ်, ယဲယသ့ၣ်ညါတၢ်ဒ်ပှၤကညီဖိလီၤ. ယတဲ ဆၣ်က့ၤဟးဂီၤ, အိ, နမ့ၢ်ပှၤကညီဧါ, ယတဲယမ့ၢ်ပှၤကညီ ယတမ့ၢ်တၢ်ဖိဃၢ်ဘၣ်, ယဆိကမိၣ်လၢပယီၤ မ့မ့ၢ်ပယီၤ ယသးတဲ ဟိကၠီဒီးတိၢ်ဆါ, အမ့ၢ်တဲပှၤန့ၣ်ဂၤနဲၣ်ပယီၤဖိဖးဒိၣ်ညါ, သးဆိကမိၣ်လၢပယီၤဟီသးသုကွၢ်န့ၣ် ဘၣ်ဖဲလဲၣ်, မ့ၢ်တဲသးလၢဆၣ်က့ၤပျဲၢ် ဟိကၠီဒီးတိၢ်ဆါသးတဲ, နမ့ၢ်ပှၤကညီ ယတဲ ယမ့ၢ်ပှၤကညီ ယတမ့ၢ်တၢ်ဖိဃၢ်ဘၣ် ယတဲဒ်န့ၣ်, လၢခံယကွၢ်ကွၢ်မ့ၢ်ဒီး အဝဲကွၢ်ကွၢ်ကွၢ်ယၤတဲ, အိ, သရၣ်သၢဒီး, ယတဲနထံၣ်ပူၤယၤ အၢ တၢ်ထံၣ်ပူၤနၤ တၢ်ထံၣ်ပူၤနၤလၢတီကုဲန့ၣ်ဒီး, တၢ်ထံၣ်ပူၤနၤတီကုဲ, အိ နမ့ၢ်သရၣ်ဘၣ်ဒီး, ဟးတဲသရၣ်, မၤကွၢ်မၤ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 , ခံဂၤန့ၣ် ဟဲဒိးဆၣ်က့ၤတဂၤတခိၣ်န့ၣ် ခံဂၤန့ၣ်န့ၣ်, နမူလီၤကထြၣ်အီၤလီၤ, အါလၢလၢကွၢ်ယၤမဲာ်ချံန့ၣ် နတလိၤတခီဧၢ, နကွၢ်ယၤန့ၣ်နၤဒီး ယဲန့ၣ်ယဘၣ်လူၤကွၢ်အီၤလီၤ, လူၤကွၢ်ယၤဒီး, ဟါသရၣ်မၤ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  အါသရၣ်မၤတန့ၢ်ဘၣ်နၤ, မၤတန့ၢ်ဝဲသးသးကမၤဒ်အံၤဒီး, ဟဲနၤ, အီၣ်လီၤနတူၢ်ဘၣ်အီၤဒီး, အီၣ်လီၤဝဲတဲဆံးလီၤပံၤဝဲတဲ ဆၢဆၢသရၣ်ဆၣ်က့ၤန့ၣ် ပကတွံၢ်အီၤဒီး ကတွံၢ်အီၤ, မိၢ်ဧၢပၢ်ဧၢ ပှၤမုၢ်ခံဂၤကတွံၢ်ယၤဒ်ယဘၣ်မၤဒ်လဲၣ်တၢ်အံၤ, ကျဲဘၣ်ကလိၤဧါ, ကဲ သရၣ်ထီၣ်နၤဒီး, ထီၣ်လီၤနၤ တထီၣ်ဒီးမၤတဘၣ်ဘၣ် နကဘၣ်အိၣ်ဒီးပှၤကျါန့ၣ်, ယထီၣ်တဘၣ်ဝဲစးလီၤလွဲနၤ လွဲနၤသရၣ်တဲ လွဲလွဲ, ဝဲလၢလၢလၢတခံခံတခံခံ, အါ ယဲပှၤခံလၢတခံဂၤတိၢ်လီၤ, လွဲလွဲလွဲ, ဟါ, ယဘၣ်စံးဘျုး, ယဘၣ်စံးဘျုးအဝဲဒၣ်ခံဂၤ, ယဟဲကျဲဒိဘိယဘါထုဘါထုပာ်ကစၢ်ဒီးဘၣ်ဆၣ်န့ၣ်, စးထီၣ်ယပိာ်အခံမး တၢ်ထုကဖၣ် ဟဲထီၣ်ရဲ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 တၢ်ထုကဖၣ်, ကစၢ်ယွၤဧၢ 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 မၤလီၤ, လီၤ, မုၢ်ကကါအံၤတလီၤပှၤခံဂၤတူၢ်ယၤမး ယလီၤလၢတြီၢ်ဝံၤတဝံၤတၢ်လီၤ, အါ, လဲၤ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 , လဲၤတုၤလၢကျဲဖးဖီဝီ, တၢ်ပဘၣ်လဲၤဒံးအသီ 2 နၣ်ရံၣ်ဘျဲၣ်မးပလဲၤတုၤန့ၣ်, လဲၤတုၤလၢကျဲဖးဖီ 1 နၣ်ရံၣ်ဘီ, ဟါ သရၣ် ပကအိၣ်ဘှံးတဘျီနၤ, ဖဲန့ၣ်ဆၣ်ဖိတဖျၢၣ် ဒီးယအိၣ်ဘှံးဒီး ယဲန့ၣ်ယသးခုလီၤလၢပှၤခံဂၤဒ် ထဲယစိၤဒီးမူပျ့ၤလံ, ဒီးပျ့ၤစဲက့ၤလံ, မူပျ့ၤလံ, ဘၣ်ဆၣ်အိၣ်ဘှံးန့ၣ်တမ့ၢ်ဘၣ် မူပျ့ၤအဃိသတး ထးလဲၤမၤကဒီးဝဲအသီ, ဝဲမိၢ်ဝဲပၢ်ဝဲဝံၤဒၣ်တၢ်လံအလီၤညါဒ်, ယဘၣ်စံးဘျုးတကိးဒိယၤဟီ, မ့ၢ်တဲသရၣ်အိၣ်ဧါဒီး နဘၣ်အုၣ်လီၤ နဘၣ်မၤအုၣ်ဧါ မ့ၢ်နဘၣ်မၤဒ်လဲၣ်, ဒီးယတဲကဲမၤမၤမုၢ်ကဟါလီၤ, တူၢ်ယဒီးယၤသီလီၤ တူၢ်ယနၤ လွဲလၢတခံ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 ဒီး, ကစၢ်ယွၤဘျုးဖှိၣ်လီၤ မ့ၢ်တဲန့ၣ်လဲၤဖးထီညါအလါလါ ယတဲနၤယသးန့ၣ်လဲၤဘံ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  ယနီၢ်ကစၢ်လၢဖးဒိၣ်န့ၣ် ယဂၤယသံသံသံနီၢ်ကီၢ်ယသးန့ၣ် အါလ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 ါ, လဲၤတုၤလၢဒံၣ်မီစိၤဝဲတဲ, သရၣ်န့ၣ်တၢ်လဲၤထီၣ်မီၤဆံတန့ၣ် ယတဲအံၤတၢ်လဲၤထီၣ်မီၤဆံ, အါတၢ်ပကလဲၤမီၤဆံလီၤ တပိာ်ဆံဆံ ဟဲဘၣ်လံဘၣ်လံဘၣ်လံ, တုၤဒံၣ်မီစိၤခဲဘၣ်လံယတဲ, ယစံးဘျုးတဖးဒိၣ်လီၤ, ဒံၣ်မီစိၤဒီး, ယလဲၤမံတီၢ်လၢယသကိးအဟံၣ်ဒီး ယဘှီဘၣ်ယဆဲးကဲမၤမ့ၢ်စ့ၢ်ကီးယလဲၤ, ယအဲၣ်ဒိးတဲဒ်လဲၣ် ပှၤအိၣ်သံမူဒၣ်လဲာ်, သူၣ်န့ၢ်ယၤန့ၣ်သူၣ် ပှၤအါကိၢ်သ့ ပှၤမဲာ်ဂ့ၤကဲဟဲတကွၢ်ယၤနီတဂၤဧၢ, ပှၤမဲာ်အတလိၤခံဂၤသၢဂၤန့ၣ် ဟဲကွၢ်ယၤကွၢ်ယၤ, ကွၢ်ယၤမ့ၢ်ထံၣ်ယၤတထံၣ်ယၤဒီးကွၢ်ယၤနၤမ့ၢ်ချံနအိၣ်သးဒ်, ဘၣ်ဆၣ်ယဘၣ်စံးဘျုး ယစံးဘျုးအီၤသကိးလီၤ, လၢယတဲဒ်အဃိန့ၣ်န့ၣ်, ယတဲဘူးလၢယတၢ်အိၣ်ဖှိၣ် ယတဲတမ့ၢ်လၢယအါပ့ၤ ပှၤအိၣ်သံမူန့ၣ် က့ၤဒီးအိၣ်သံသရၣ် သရၣ်တဲ, ပှၤအိၣ်သံမူန့ၣ် သူအီၤသ့ မ့ၢ်က့ၤဒီးဘၣ်က့ၤအိၣ်သံ တမ့ၢ်ဘၣ်, အခီပညီယအဲၣ်ဒိးတဲန့ၣ် ပှၤကညီန့ၣ် လၢအလီၢ်ကျဲန့ၣ် ပအါကိၢ်သ့ကိးဂၤဒဲးလီၤ. ပအါကိၢ်သ့ကိးဂၤဒဲးလီၤ. ပသုတဆိကမိၣ်ဆံးလီၤပသးတဂ့ၤန့ၣ် အလီၢ်အိၣ်စ့လၢ မ့ၢ်တၢ်ဒုးသ့ၣ်နီၣ်ထီၣ်က့ၤသးလီၤ. စံၣ်ညီၣ်ကွီၢ်အဆၢဖိ 16 အဆၢဖိ 1 တုၤလၢ 31 န့ၣ် သုမ့ၢ်က့ၤဖးကွၢ်နီၤ ပတဖးလၢၤဘၣ်နီၤ စီၤၡံၣ်ၡိၣ်အဂ့ၢ် စီၤၡံၣ်ၡိၣ်န့ၣ်မ့ၢ်ပှၤဂံၢ်ဆူၣ်ဘါဆူၣ်တဲလဲၣ်, မၤနၢၤတၢ် မၤနၢၤပှၤဖလံးစတံဖိသ့ၣ်တဖၣ်, မုၢ်နၤခီဝါတၢၢ်အီၤလၢ အါ ပှၤတဂၤဟဲမံလၢဟံၣ်ဝဲအံၤလီၤ. မုၢ်ဝါထီၣ်န့ၣ် ပကဖီၣ်ဒီးပကမၤသံအီၤလီၤ. ဘၣ်ဆၣ်ဖဲဖးဖီမုၢ်အဆၢတၢ်ဝဲဂဲၤဆၢထၢၣ် စီၣ်ဝံၤဝဲပဲတြီစီၣ်ဝံၤတၢ်မနုၤမတၤလဲၤကွံာ်လီၤလၢတၢ်ဒီခိၣ်, ပှၤမၤတပူၤမၤတန့ၢ်ဘၣ်. စီၤၡံၣ်ၡိၣ်န့ၣ် တဆိကမိၣ်ဒိၣ်ပှၤနီတဂၤဘၣ်. တဆိကမိၣ်ဒိၣ်ပှၤဖလံးစတံဖိအံၤအပျ့ၤန့ၣ်န့ၣ် အကျါန့ၣ်လီၤဆီဒၣ်တၢ်, နီၢ်ဒလံလါ, လီၤဝဲတဆိကမိၣ်ဒိၣ်ဝဲဘၣ်. နီၢ်ဒလံလါလီၤဒုးတၢ်ကွၢ်အ့စ့လီၤ. တၢ်ဒုၣ်ဒါမးတၢ်မၤဝဲနၢၤဒီးကွံာ်ဝဲခံဂၤသၢဂၤ, မ့ၢ်နီၢ်ဒလံလါလီၤဒုး ယကနၣ်မ့ၢ်ပတ့ဝဲထးခိၣ်တၢ်နၤတၢ်ကဖျီလီၤ. လံာ်စီဆှံတတဲဘၣ်ဘၣ် ယဆိကမိၣ်လီၤ. တဘၣ်ဟးတဲလၢသရၣ်တဂၤ တဲဒၣ်စီၤၡံၣ်စိၣ်မ့ၢ်ခးပတဲအီၤ နီၢ်ဒံလံလါခိၣ် နီၢ်ဒံလံလါဖျိးတဂ့ၤ, သရၣ်ဝဲမ့ၢ်သံကွၢ်သုလံာ်စီဆှံဖဲလဲၣ် တဆဲးလၢလံာ်စီဆှံတအိၣ်ဘၣ်. အခီပညီန့ၣ်န့ၣ် ခီဖျိလၢယဲယတၢ်ထံၣ်န့ၣ် လံာ်စီဆှံတဲပှၤလၢဆိကမိၣ်စ့ၢ်ဘၣ်သး ယဲယဖးဒၣ်ဒၣ်န့ၣ် ပက့ၤဆိကမိၣ်လီၤ, ခီဖျိလၢဆိကမိၣ်ဆံးဝဲနီၢ်ဒံလံလါအဃိန့ၣ်န့ၣ် ဘၣ်လီၤအမဲာ်ချံခံတိာ်ဘၣ်တၢ်ကူခွဲးဖျီလီၤက့ၤခဲလၢာ်ကစ့, ဘၣ်သံဒၣ်လဲာ်. တၢ်ဆိကမိၣ်ဆံးပှၤဂၤအဘူးလဲၣ်. လီဝဲတဘၣ်ဆိကမိၣ်ဆံး, နဖိနမါဒၣ်လဲာ်တဘၣ်ဆိကမိၣ်ဆံး, နဖိလၢအပ့တံတံဖိဒၣ်လဲာ်တဘၣ်ဆိကမိၣ်ဆံးတဂ့ၤ, ပခိၣ်ပဃၢၤတဘၣ်တဲလဲၣ်တဂ့ၤ. နၤလၢနလီၢ်ယၤလၢယလီၢ်န့ၣ် သ့တၢ်ခဲလၢာ်လီၤ. ခံဘီတဘီ, ခီဖျိတၢ်သူၣ်လီၤသးကွံအဃိ ပလီၤဃံၤလံန့ၣ်လီၤ. တၢ်သူၣ်လီၤသးကွံ တဘျီပသူၣ်လီၤသးကွံတၢ်န့ၣ်န့ၣ် ပလီၤဃံၤလံ ပတသ့ၣ်ညါလီၤပသးဘၣ်. ဘၣ်ဆၣ်န့ၣ် ပတဘၣ်သူၣ်လီၤသးကွံဧါ, ပဘၣ်သူၣ်လီၤသးကွံန့ၣ်, ဒီးသရၣ်န့ၣ်တဲပှၤလၢသူၣ်လီၤသးကွံဒီးလီၤဃံၤဒီး နဘၣ်သူၣ်လီၤသး, ပဘၣ်သူၣ်လီၤသးကွံန့ၣ် ဒ်အကၢကီၢ်ဒီးပှၤအသိး, ပသုတမ့ၢ်ပှၤလၢသူၣ်လီၤသးကွံတလၢကွံာ်တၢ်အခၢၣ်တဂ့ၤ. ခဲပဖိပမါကအီၣ်ဘၣ်အီဘၣ်ပမၤတၢ်န့ၣ် တမ့ၢ်တၢ်သူၣ်လီၤသးကွံလီၤ. ဘၣ်ဆၣ်န့ၣ်တၢ်ဝဲန့ၣ် လၢပကအီၣ်ဘၣ်အီဘၣ်အဂီၢ် တမ့ၢ်လၢတၢ်တလၢကွံာ်အခၢၣ်, သုတမ့ၢ်တၢ်တလၢကွံာ်အခၢၣ်ဒီး ပှၤသးစၢ်အန့ဆၢၣ်ဝဲန့ၣ် ပကဲဘူးပှၤသးစၢ်လီၤ. သးစၢ်မးဒီး ပဖိသၣ်ခွါထီၣ်လီၤ, ပဖိသၣ်ခွါလီၤမးဒီး ပသးပှၢ်လီၤလီၤ. သးစၢ်ဒီးဖိသၣ်ခွါဒ်သိးသိးလဲၣ်. တဘျီဘျီန့ၣ် ပှၤသးစၢ်အန့ဆၢၣ် ပယီၤဖိတၢ်တဲတယွၤတကံၢ်ဆီ လဲၤတုၤလၢသဝီတဖျၢၣ်ပာ်တၢ်အသီတဂၤ, လဲၤအသီတဂၤထံၣ်အဂ့ၤဘီ အါဘၣ်ပာ်အသီတဂၤ, လဲၤအသီတဖျၢၣ်ပာ်အသီတဂၤ အါလဲၤ ပာ်အသီတဂၤ, အကတၢၢ်န့ၣ်ဒွးလၢတၢ်သဝီတဖျၢၣ်တဖျၢၣ်တဒ်သိးဘၣ်. ပာ်ဝဲတဂၤတဂၤတဂၤ သဝီသၢဖျၢၣ်သၢဂၤ တၢ်သၢဂၤန့ၣ်မ့ၢ်ဒီတခွါမုၣ် တသ့ၣ်ညါလီၤသး, အတၢ်တဲလီၤတဲလီၤတခါတခါတခါဘီ, ကွဲးပျၢ်ကလဲာ်ကစ့ပှၤန့ၣ် ဘၣ်ဘၣ်လီၤ ဘၣ်ဖးဖးလီၤလၢတၢ်ဖးဘီ ကဲလီၤလၢတၢ်အုၣ် လီၤတဲာ်လၢသ့ၣ်ခံ ဖီၣ်သ့ၣ်ဒ့ဝၣ်ဒ့တန့ၢ်လၢၤဘၣ်. တဘျီဘျီပတတဲလၢသးစၢ်အန့ဆၢၣ် မုၣ်ကနီၤဖိသၣ်ခွါအန့ဆၢၣ်ဘၣ်. တမ့ၢ်ယသ့ၣ်ညါသုဂ့ၢ်သုကျိၤဘၣ်. သုတမ့ၢ်စ့ၢ်ကီးပှၤဒ်နီတဂၤဘၣ်န့ၣ်ယသ့ၣ်ညါ, ပမ့ၢ်ခရံာ်ဖိလံပျဲၢ်ဘီၣ်လီၤ. တနီၤနီၤဒၣ်လဲာ်ပအိၣ်ဒီးပဖိပမါလံ, ပသူၣ်လီၤသးကွံတၢ် လၢအတကြၢးဘၣ်နီၤ. ပကတဲထဲအံၤလီၤ, ပတဲထဲစိၤပနၢ်ပၢၢ်လီၤ. ပတတဲလၢအသ့စ့ၢ်လၢၤ, ပတဲအသ့စ့ၢ်အတီတပျီၤလၢၤဘၣ်. ယတဲဒ်နီၢ်ယသ့ၣ်ထီၣ်တဂၤ, ဝဲပစိၤခါန့ၣ်န့ၣ် ထဲထဲမိၢ်အူ, ပှၤလၢအချံန့ၣ် ထဲထဲမိၢ်အူဆဲအိၣ်အကံ, ဘၣ်ဆၣ်ခဲအခံခဲအဖိသၣ်ဖဲတဆဲန့ၣ် ထဲထဲမိၢ်န့ၣ် မသ့နါမလဲၣ်, ထဲထဲမိၢ်အခံန့ၣ် အစိၤန့ၣ်န့ၣ် ထဲထဲမိၢ်န့ၣ်န့ၣ်မ့ၢ် ကြော်ငြာမင်းသမီး, ဟဲထီၣ် ကြော်ငြာထဲလင်းဒီးထဲထဲမိၢ်, ကြော်ငြာထုံးရွှေဝါဒီးထဲထဲမိၢ်, ကြော်ငြာတၢ်မနုၤမနုၤဒီးထဲထဲမိၢ်, ထဲထဲမိၢ်ဟဲထီၣ်တခွံတခွါတခွံတခွါအိၣ်ဒီးနကွၢ်ဂ့ၤလီၤအဲၣ်လီၤကွံ, ယသ့ၣ်ထီၣ်တၢ်ဆ့နီၤကွၢ်, ကွၢ်ကွၢ်ဝဲ ကွၢ်ဝဲထဲထဲမိၢ်ဒီးကွၢ်ကွၢ်, ကွၢ်ဝဲတဲ ဆရာ, အလီၤလၢ အိမ်ကဟာနဲ့ တခြားစီပဲကွာ, တၢ်လၢအတၢ်ဂ့ၤန့ၣ် တၢ်ဂ့ၤဝဲ, တၢ်အိမ်ကဟာန့ၣ် အတၢ်န့ၣ်န့ၣ် အသးကပီၤလီၤလံသ့, အိမ်ကဟာနဲ့ တခြားစီပဲကွာ, ဒီးယဘၣ်တဲစီ ဟုတ်တယ် မ့မ့ၢ်ယဘၣ်တဲ မဟုတ်ဘူးဟာ မ့ၢ်, အဝဲတဲဒီးယကွၢ်ဒီး ဆီထီၣ်ဆီဒီး, တဘျီဘျီန့ၣ် ပဟးသူၣ်လီၤသးကွံတၢ်လၢ တလၢကွံာ်အခၢၣ်သ့ၣ်တဖၣ်, ပလီၤဃံၤလံ ပတပာ်သူၣ်ပာ်သးဘၣ်. တၢ်သ့ၣ်တဖၣ်န့ၣ် နခိသးန့ၣ် အလီၢ်စ့ၢ်ကီးပာ်သူၣ်ပာ်သး, ပကကွၢ်ဖဲလံာ်စီဆှံပူၤ စီၤယိၤၡူအဆၢဖးဒိၣ် 7, ဒီးဖဲန့ၣ်ပကဖး ကီၢ်ဆၢဒဲးန့ၣ်ဘၣ်နီၤ, 19 အလီၤဆီဒၣ်တၢ် 19, 21 န့ၣ် စီၤအၤကၣ်, ခီဖျိတၢ်သူၣ်လီၤသးကွံအဃိ ပှၤမၤလဲၤဒုးတၢ်ယိယိလီၤ, ဟဲက့ၤစိာ်ဝဲဒၣ် သးလီကီဒၣ်ဆ့ သးလီကီဒၣ်တိၢ် ပမ့ၢ်တဲလၢခံခါဆၢကတီၢ် ခီဖျိတၢ်သးလီကီဒီး ခူၣ်လီၤဘၣ်ဘၢဃာ်ဝဲ ပှၤတသ့ၣ်ညါဝဲဒီးလၢပှၤတသ့ၣ်ညါဘၣ်, ကစၢ်ယွၤသ့ၣ်ညါ ခီဖျိလၢတၢ်သူၣ်လီၤသးကွံအဃိန့ၣ် ပမ့ၢ်ဖးကွၢ်လံာ်စီဆှံဒီတတီၤန့ၣ် သုက့ၤဖးကွၢ်, တၢ်စံၣ်ညီၣ်တဘၣ်ထဲအဝဲတဂၤဘၣ်, ပၣ်ဃုာ်ဒီးအဖိအလံၤအဆၣ်ဖိကီၢ်ဖိခဲလၢာ်ခဲဆ့ အဃိသတးတၢ်သူၣ်လီၤသးကွံစ့ၢ်ကီး ပကဘၣ်ပာ်သူၣ်ပာ်သးစ့ၢ်ကီးတက့ၢ်. ခီဖျိတၢ်သူၣ်လီၤသးကွံအဃိန့ၣ် ပလီၤဃံၤလံ, ပသုတလီၤဃံၤအဂီၢ်န့ၣ် ပာ်သူၣ်ပာ်သးဘၣ်တက့ၢ်. သၢဘီတဘီဒီးအကတၢၢ်တဘီလီၤ. ခီဖျိတၢ်စံးတၢ်ကတိၤ ခီဖျိတၢ်စံးတၢ်ကတိၤ, လံာ်ကတိၤဒိအဆၢဖးဒိၣ် 15 အဆၢဖိ 1, 13 တၢ်မ့ၢ်န့ၣ် ဘိးဃၣ်ကွံာ်တၢ်သးထီၣ်လီၤ. တၢ်ကတိၤန့ၣ်မ့ၢ်တၢ်ကါဒိၣ်, ဟဲဖိဒိၣ်ခွါ, ဟဲလံတဘီမး, တၢ်ကတိၤဝဲလီၤ, ဟဲဖိဒိၣ်ခွါလံတဘီ, နကနၣ်ဝဲဒၣ်နဖုသံပျီၢ်သံအါအံၤကလီၤလဲၣ် ကစံးလီၤလဲၣ်ဘၣ်ဖုးအသး, တၢ်စံးတၢ်ကတိၤ တဘျီဘျီန့ၣ် ယထီၣ်ပှၤဒီးယသရၣ်မုၣ်န့ၣ် ယသရၣ်မုၣ်န့ၣ် ပှၤပျ့ၤဂၤဖိ ဖဲန့ၣ် ပှၤပျ့ၤဂၤဖိအိၣ်တဘျုးဂၤဘၣ်ယၤ, ယထံၣ်အပျ့ၤဂၤဖိပာ်စ့ၢ်ကီး, တၢ်လၢပျ့ၤဂၤန့ၣ် ကတိၤတၢ် ယထီၣ်ပှၤသီ ယတၢ်န့ၣ်ပျ့ၤဂၤတဖုကတိၤတၢ်တီၢ်မုၢ်ကျိၤမုၢ်ကျါယီၤန့ၣ်, ဒီးတၢ်တီၢ်မုၢ်ကျိၤမုၢ်ကျါန့ၣ် ဟဲကွၢ်ဂ့ၤလၢပှၤပျ့ၤဂၤ, ဒီးယကွၢ်ဂ့ၤလၢအနီၢ်ကစၢ်န့ၣ် ယကွၢ်အတၢ်ကတိၤမးတဂ့ၤန့ၣ်ဒီး ဝဲပမ့ၢ်ကတိၤတၢ်ဘၣ် ပမ့ၢ်တနၢ်ဟူတဲ နတဲတၢ်မနုၤလဲၣ်, ပံၤကါတဲနစံးမ့ၢ်တဒုး, ဝံသးဒီးမ့ၢ်တဒုးယၤလီၤမ့ၢ်ဒီး, နစံးမ့ၢ်တဒုးယၤလီၤ. ဒီးယထီၣ်ပှၤသီဒီးယသရၣ်မုၣ်န့ၣ် ယနၢ်ဟူဒၣ်လၢကတိၤတၢ်ဒီး အပုၢ်ဒ့မုၣ် သရၣ်ဒိၣ်စၢ်ကပီၤထူအမါဖဲန့ၣ်ခါန့ၣ် တထီၣ်ပှၤဒံးအမုၢ်ကနီၤလီၤ. ကတိၤတၢ်ယဆ့ၣ်နီၤလၢမ့ၢ် ယနၢ်ဟူသရၣ်ဘျီဆံဆံ ဘျီဆံဆံ ဘျီဆံဆံ, တဆံဆံဟီလီၤ တၢ်မနုၤမနုၤတနၢ်ပၢၢ်, ဒီးပှၤကညီအဝဲဒီးပှၤကညီ ယၤမ့ၢ်ပှၤကညီညီ, ပှၤကညီဒီးပတနၢ်ပၢၢ်လီၤပကျိာ် တၢ်လၢပှၤကတိၤတၢ်ဒီးပျ့ၤငါအကျိာ်န့ၣ် လၢပဝဲယဲယမ့ၢ်ပှၤမုၢ်နုာ်ဖိ, မုၢ်နုာ်စ့ၢ်တမ့ၢ်လၢပှၤမုၢ်နုာ်လၢကီၢ်အမဲရကၤမုၢ်နုာ်ဘၣ်နီၤ, ပှၤကီၢ်တီအူပကူမုၢ်နုာ်, ပှၤမုၢ်နုာ် KNG, ပဝဲပမုၢ်နုာ်အကျါန့ၣ် ပှၤကတိၤတၢ်ဒ်သိးပျ့ၤကါမၤလၤကီန့ၣ်အိၣ်တဖု, ပၢ် ကီၢ်တၢ်ဘိးဘၣ်ဒီး ပဝဲ KNG တဖုန့ၣ် ပကးဒိယ့သ့မး ဖဲန့ၣ်ခါန့ၣ် ပကတဲန့ၣ်မးလၢ ပပာ်ကဖၢလၢပသးလၢ ပှၤဟဲကးပၠးဝဲဒိယ့, ဒီးတဲပှၤဟဲကးဒိယ့, ပဟဲတုၤဟဲတုၤဘၣ် အဝဲတဲတဂၢၢ်ဘၣ် တၢ်မနုၤလဲၣ်, သ့အမိၢ်ပှၢ်ပှဲၤဂၤ, ယတဲပဟဲတၢ်ခဲအမိၢ်ပှၢ်တပာ်နီတဂၤ ထဲအမုၢ်ကနီၤလီၤဒီး, ဝဲ, တမ့ၢ်ဘၣ်မး သးတဲနၤမး အပိာ်မုၣ်ပာ်ပှဲၤဂၤ ဒီးတဲဒ်န့ၣ်မး အပိာ်မုၣ်ပာ် အမိၢ်ပှၢ်ပှဲၤဂၤဝဲဒီး အမိၢ်ပှၢ်တပာ်နီတဂၤ ထဲပာ်ထဲအမုၢ်ကနီၤလီၤတဲ, တၢ်စံးတၢ်ကတိၤတဘျီဘျီဒီး, ယတဲလီၤယသးယသရၣ်မုၣ် တဘျီပထီၣ်ပှၤန့ၣ်ဒီး ယတနၢ်ပၢၢ်အကျိာ်တဘျုးဖျၢၣ်, ယတနၢ်ပၢၢ်အကျိာ်တဘျုးဖျၢၣ်ဒီး ယတဲဒ်လဲၣ်ဒ်လဲၣ် ကစၢ်ယွၤဘျုးဖှိၣ်လီၤ. ယဖိခွါအဒိၣ်တၢ်ခဲဖျိလံာ်စီဆှံကၠိ ဟဲက့ၤမၤသကိးတၢ်ဒီးယၤလံ, ယကိးလၢယဖိခွါအဲၣ်မူဝါ, တဘျီန့ၣ် အဖိသၣ်ခါန့ၣ် ကအိၣ်ဒံး 5 နံၣ် 6 နံၣ်, ဟဲကွၢ်ယၤဖဲယအိၣ်လၢတၢ်ဖးလၢ်ဒီး ယကျီနီၢ်ဖိ ယကျီနီၢ်ဒီးအဝဲ, အပၢ်ပၢ် သးမဲာ်ချံစါဒီး ဟဲပျးယၤမဲာ်ချံဖိန့ၣ်, တဲဖိခွါတခါဒ်မဲာ်ထီၣ်လ့ဧါသ့, ဝဲပတဲလၢလံာ်ကျိာ်မး ထီၣ်လ့, လၢလၢၢ်ဒိၣ်အကျိာ်တဲလဲၣ် ဒီး ယကိးယဖိခွါအမိၢ်န့ၣ် ဒ့ဖိ ဒ့ဖိ, အဝဲန့ၣ်အသးစၢ်ညါ ယကိးအဒ့ဖိလီၤ. ဒီးအဝဲကိးယၤလၢအကိ, အကိန့ၣ်တမ့ၢ်ပယီၤကျိာ်ကျိာ် တမ့ၢ်ပှၤကညီကျိာ်ကျိာ်, အကိတမ့ၢ်ဘၣ် ဝဲၢ်ဖိဒီးတမ့ၢ်ဘၣ် အကိဒီး, ဒီးအကိန့ၣ်မ့ၢ်အစရီ ခဲဝဲတခံခါကျိာ်ဒီး, အကိဒီးဘၣ်မနုၤလဲၣ်ဒီး တဲနကွၢ်နဖိခွါန့ၣ်, နဖိခွါမ့ၢ်အမဲာ်သးထီၣ်လ့ဧါဒီး, အဝဲတနၢ်ဟူဝဲ, ထီၣ်လ့န့ၣ်မၤသးဒ်လဲၣ်ဒီး, ဒီးထီၣ်လ့ဒီးထီၣ်လ့ထီၣ်လ့မၤသးဒ်လဲၣ်ခီ ဒီးအဝဲစဲးဝံၤစါကွၢ် ထီၣ်လ့န့ၣ်မၤသးဒ်လဲၣ်ဒီး ကွၢ်ယၤလၢ အဖီမ့ၤလၢ ဖးဂူာ်န့ၣ် ဒီးကွၢ်ဒီးဟဲစိာ်အနီၢ်ဒိကွၢ်တဘ့ၣ်, ယသးဒိၣ်လီၤဝဲ ယဆူၣ်သးလၢ ဟဲလီၢ်လ့ယၤ, ယတဲထီၣ်လ့န့ၣ်မၤသးဒ် ထီၣ်လ့န့ၣ်မၤသးဒ် ယထုးပျးယမဲာ်အဖံး, ဒီးအဝဲကွၢ်ဝဲအဖိခွါမဲာ်ဘီတဲ, နံၤပာ်သ့နၤဝဲလီၤ, ယသးဒိၣ်လီၤ အဝဲန့ၣ်နံၤလီၤ နံၤနံၤနံၤဝဲဘၣ်လီၤနံၤနံၤ, နဲနတဲလၢထီၣ်လ့ဧါဒီး တဲအံၤတဲလၢထီၣ်လ့, ယဲတဲနဲနတဲလဲၣ် တၢ်တဲလၢစိကဒ့ၣ်, တၢ်ယၢၤတၢ်ယၢၤတဘၣ်ဃးလီၤနီတစံးဘၣ် စိကဒ့ၣ်ဒီးတၢ်ထီၣ်လ့တၢ်တဘၣ်ဃးဒီး, အယဲယခိးနံၤကဒီးအသီတဘျီဒီး, နကွၢ်လီၤဒီမါဝၤခံဂၤမဲာ်ဒီးနံၤ, ပတၢ်စံးတၢ်ကတိၤတဒ်သိးဘၣ်ဆၣ်န့ၣ်က့ဒီးဒ်လဲၣ်ဒီး ကစၢ်ယွၤပာ်ဃုာ်ပှၤလၢပလီၢ်ကျဲ, ယမ့ၢ်တဲယဖိယမါဂ့ၤန့ၣ် အါကံ, ယဖိခွါဝဲအံၤလီၤ, အမိၢ်လဲၤဆူၣ်တၢ် အမိၢ်လဲၤဆူၣ်တၢ်ဒီး အဝဲတၢ်မိၣ်မံအသး, ဖဲန့ၣ်အခါအိၣ်ဒၣ် 2 နံၣ်, ကတိၤတၢ်သ့ဒၣ်တဖျၢၣ်ဖိတဖျၢၣ်ဖိ, ကတိၤတၢ်သ့ဒၣ်ကတၢၢ်ဖိတဖျၢၣ်တဖျၢၣ် ဒီးတၢ်မိၣ်မံအသးဒီး, အမိၢ်ဝဲလဲၤဆူၣ်လၢတၢ်လီၢ်ခံဒီး အဝဲကွၢ်ယမဲာ်တဲ, အပၢ်, ဒ့, ဒ့, အီဒ့သိးတၢ်မိၣ်မံအသးန့ၣ် ကွၢ်နၤမံဧါ, ဒီးဒ့, အီဒ့, ဒ့သိးယစံးလီၤတနၤတဖျၢၣ်ယဒ့, ယဒ့မံအီၤ, အဝဲဃိးပာ်သ့လီၤ, ဒီးယတဲဖိခွါန့ၣ် တဲဒ့ဒ့တၢ်ပၢ်ဒ့မးန့ၣ် ဃီလီၤဃီဃီ, တလီၤဆီယအီလီၤယီၤကံ, ယပျးယဒ့, ကွၢ်ကွၢ်ပၢ်ဒ့ဖိဒ့ဖိ, ကွၢ်ပၢ်ဒ့, အဝဲဃီဒိနုာ်အလီၢ်, ဃီဃီဃီတဘီ, ယတဲဒ့ဖိနဖိခွါဃီလံဘၣ်မနုၤ, တၢ်နမၤဒ်လဲၣ်, မၤဘၣ်ဘၣ် ယတဲတၢ်တဲတဲ, တၢ်ကမံတဲတဲဒ့ဒ့ဒီးယဒ့နီတနၤဒဲး ယပျးယဒ့ဒဲး ဟဲက့ၤတုၤဝဲတဲ ဖိခွါ, မတဒု, အဝဲတဲလၢပျ့ၤကါကျိာ်, ဖိခွါမတဒု, ဒ့, အီဒ့, ဒီးမိၢ်က့ၤနုာ်ဆူဒၢပူၤ, ယစဲးဝံၤစါဝဲ, အဖိခွါတဲဒ့ဝဲဒၣ်မိၢ်က့ၤနုာ်ဆူဒၢပူၤ မ့ၢ်သးက့ၤက့ၤဆံးမနုၤ, အမိၢ်ဟဲက့ၤစိာ်လၢယၤတဘ့ၣ်, တၢ်ယၢၤတၢ်ယၢၤယၤတဘ့ၣ် ကိးအဝဲဒီးကိးလၢဘှၣ်ဒ့မး, ဖဲန့ၣ်ဖဲန့ၣ်ဖဲအိၣ်ဘၣ်ဒီးလူၢ်ဘၣ်စိၤလီၤ ပသ့ၣ်ညါမး, ဘှၣ်ဒ့န့ၣ် အဝဲကိးလၢဒ့, အီ တၢ်ဝဲန့ၣ်နကိးလၢဒ့ဧါ, ယၤဒီးယၤန့ၣ် နကိးလၢဒ့ဧါလီၤန့ၣ် ဒီးဒ်လဲၣ်ဒ်လဲၣ်လီၤ ကစၢ်ယွၤဘျုးဖှိၣ်လီၤ, တဘျီဘျီမ့ၢ်တဲတၢ်, အဝဲတဲဒီး, ခဲအံၤဖိမုၣ်ဖိ အိၣ် 9 နံၣ်တဂၤ, အမိၢ်မ့ၢ်ကိးကိးစဲ အမိၢ်မ့ၢ်ကိးန့ၣ်, ယဃါလိာ်တဲဖိမုၣ်, ပသိၣ်လိသုမီၤ သုဘၣ်ကတိၤတၢ်ယံာ်က့က့, အမိၢ်အိၣ်တၢ်ကဘၣ်တဲ, အကိးစဲလၢပျ့ၤကါကျိာ်, အီပျ့ၤကါန့ၣ်ကိးစဲလၢဝူလၢ, အီပျ့ၤကါကျိာ်စရီအကျိာ်မးအိၣ်ဒံး, အမၤမၤန့ၣ် အဝဲဟးတဲစးလီၤ ယတဲအမိၢ်ကိးနၤန့ၣ် ကိးစဲမိၢ်, အပၢ်ကိးနၤန့ၣ်ပၢ်, ပှၤမ့ၢ်တဲနၤန့ၣ်တဲမ့ၢ်, အမိၢ်အိၣ်တကပၤတဲ, တဲလၢအုၣ်န့ၣ်ဝံၤလီၤဒီး တၢ်န့ၣ်ပျံၤကါကျိာ် အမၤမၤန့ၣ်ဒ်လဲၣ်ဒ်လဲၣ်မး ယအဲၣ်ဒိးတဲတၢ်လၢတၢ်စံးတၢ်ကတိၤစ့ၢ်ကီး တဘျီပတပာ်သူၣ်ပာ်သးဘၣ်. ပတဲတၢ်ယိယိဖိလီၤ တၢ်ယိယိဖိန့ၣ် လဲၤဘၣ်ဒိဘၣ်ထံးပှၤသူၣ်ပှၤသးဒိၣ်မး, လီၤဆီဒၣ်တၢ်ပှၤသးစၢ်သ့ၣ်တဖၣ်, ဒီးတမ့ၢ်လၢခဲလၢာ်ကဆ့ဘၣ်. လီၤဆီဒၣ်တၢ်ယဲန့ၣ် ယဖိမုၣ်အဂီၢ်လီၤ. လီၤဆီဒၣ်တၢ်အါတက့ၢ်ပိာ်မုၣ်ဖိသ့ၣ်တဖၣ်န့ၣ် အဝဲအဝါသနာပာ်လၢအတဲဆါပှၤသးန့ၣ် တမ့ၢ်လၢပိာ်မုၣ်ခဲလၢာ်ဘၣ်. ဒီးတဲဆါဒီးကြၢးတဲအီၤလီၤလၢနကနၣ်ဟးမၤဒ်သိးပှၤကတဲဆါအီၤသးန့ၣ်, ဟးတဲဆါပှၤ အဝါသနာပာ်စ့ၢ်ကီး. တၢ်ဝဲန့ၣ်အခီပညီပာ်ဖျါဝဲဒၣ်န့ၣ် ခီဖျိတၢ်စံးတၢ်ကတိၤအဃိန့ၣ်န့ၣ် ပလီၤဃံၤလံန့ၣ်လီၤ. ပကွၢ်လၢလံာ်စီဆှံ လွံၢ်မိၤၡ့အဆၢဒိၣ် 12 အဆၢဖိ 16 န့ၣ် စီၤမိၤၡ့အဂ့ၢ်, ခီဖျိစီၤမိၤၡ့န့ၣ် စီၤမိၤၡ့ပသ့ၣ်ညါစ့ၢ်ကီးလၢ အဝဲၢ်မုၣ်နီၢ်မံရံယၤကတိၤထီဒါအီၤအဃိန့ၣ်န့ၣ် ဘၣ်တၢ်ဆါအၢဒဲး လၢအတၢ်ကတိၤအဃိလီၤနီၤ, တမ့ၢ်လဲၤထိဝဲလဲၤတီၢ်ဝဲဘၣ်. ခီဖျိတၢ်ကတိၤအဃိလဲၤကတိၤဆါဝဲခီဖျိလၢ အပုၢ်အဲၣ်အမါ, ပတတဲအသ့စ့ၢ်လၢၤဘၣ်. ခီဖျိတၢ်ကတိၤအဃိဘၣ်တၢ်ဆါအၢဒဲး, တဘျီပတပာ်သူၣ်ပာ်သးဘၣ်, တဘျီလၢတၢ်စံးတၢ်ကတိၤအဃိန့ၣ် ပှၤကတိၤဆါပှၤ, ပှၤကတိၤဆါပခိၣ်ပဃၢၤ, ပှၤကတိၤဆါပခိၣ်ပနၢ်, တကးဒံးဘၣ် ပှၤကတိၤဆါဖျိလၢပသရၣ်သမါဒၣ်လဲာ်. ဘၣ်ဆၣ်ပမ့ၢ်ကွၢ်ဝဲ ဘၣ်မနုၤလဲၣ် တပသရၣ်န့ၣ်က့ တၢ်သးစၢ်န့ၣ်ဝဲန့ၣ်တဲ ဖိသၣ်လီၤန့ၣ်, သရၣ်ဒိၣ်န့ၣ်က့ ဒီးမ့ၢ်ဒၣ်ပှၤကညီ ဒ်ဒိၣ်အဃိအဒိၣ်လီၤန့ၣ် စသ့ၣ်တဖၣ် ဟးဆ့ၣ်ဆ့ၣ်လဲၤဆ့ၣ်အမျိုးမျိုး, မ့ၢ်ဒၣ်ပဖိအရ့ၣ်လီၤန့ၣ် ပကတိၤသးဘၣ်မနုၤလဲၣ်, လၢနကတိၤဆါတၢ်အဃိန့ၣ်န့ၣ် ပလီၤဃံၤသ့ဝဲဒၣ်. အဃိသတးအလီၢ်ဆဲးလၢပကဘၣ်ပာ်သူၣ်ပာ်သးစ့ၢ်ကီးလၢပတၢ်အိၣ်မူတက့ၢ်နီၤ. လၢခံကတၢၢ်န့ၣ် ယအဲၣ်ဒိးဟ့ၣ်တၢ်ဒိဖိတခါန့ၣ်န့ၣ် သုကနၢ်ဟူတၢ်ဆၢလီၤ. တဘျီဘၣ်တဘျီလီၤ. ပှၤထူစံာ်တဂၤ, တၢ်လၢပှၤထူစံာ်ဖိ, ယဆိကမိၣ်သးလၢရွှေကျင် လၢၢ်ဒိၣ်, ဒီးပဝဲကီၢ်တီအူပူၤတၢ်မနုၤအါတက့ၢ်ဒီး ပှၤထူစံာ်ဖိဘၣ်ဆၣ် ပဝဲက့ၤပဲက့ၤအိၣ်ဖံးဒဲးအါတက့ၢ် ပှၤမၤဆီၣ်, တၢ်လၢပှၤထူစံာ်ဖိလၢအပူၤကွံာ်န့ၣ် ခဲအံၤမးပှၤမၤလၢစဲးဖီကဟၣ် လၢအပူၤကွံာ်န့ၣ် ပဘၣ်ဃးတၢ်နီၢ်တၢ်ဆါလီၤ. ပိာ်ပနၢ်, ပ့ၣ်ဂၤနကိးလၢပိာ်, ပဝဲနပိာ်လၢလၢ်ခီန့ၣ် ပကွၢ်နီၢ်လီၤ. အမၤမၤန့ၣ် ပမ့ၢ်ကွၢ်လၢလံာ်, လၢပဝဲပှၤကညီစရီကျိာ်န့ၣ်ကျီၢ် နီၢ်, ပဘၣ်တကျးပထါထံ ဘၣ်ဃးတၢ်တခါတခါအီၤလီၤ. နလဲၤမၤ, နီၢ်, ဟဲနီၢ်, နလဲၤမၤတန့ၢ်ဘၣ်. နီၢ်ဒီး, နဘၣ်ဃးလီၤ. တၢ်နဘၣ်ဃးတၢ်တဆံးလီၤလီၤ. နလဲၤမၤကပူၤသဘိန့ၣ်, နီၢ်, နီၢ်, ဒ်နတၢ်ဒ်, နတၢ်န့ၣ်ဘၣ်ဒီးတလဲၤနၤလၢၤဘၣ်. လိတလိနဘၣ်ဆဲးတိၢ်အခံ, တနီၤနီၤန့ၣ် ဝဲတၢ်ပကဲလီၤပမ့ၢ်ပှၤထူစံာ်ဖိန့ၣ်, လၢကၠဲၣ်လီၤ, ဂုၢ်ဖျ့အခိၣ်ထီၣ်န့ၣ် တုၤမ့ၢ်ထးတဘိဒံး ထးတဘိန့ၣ် ပမ့ၢ်ပှၤထူစံာ်ဖိပသ့ၣ်ညါကလဲာ်န့ၣ်, ဆဲးတိၢ်ဝဲခံလၢထးအါတၢ်တၢ်ခံဆါန့ၣ်ဃ့န့ၣ်, နလဲၤဖုလဲၤဖုသ့တန့ၢ်ဘၣ်. ပှၤထူစံာ်ဖိတဂၤန့ၣ်န့ၣ် အဝဲထီၣ်ပှၢ်ဒီးအဖိအိၣ်ဝဲဒၣ်ခံဂၤသၢဂၤဒီးအမါန့ၣ်ဆူးက့ၤသး, ဒီးဖိခွါဒိၣ်တဂၤန့ၣ်န့ၣ် ထီၣ်ကၠိတဖုတဝာ်ဒီး ကွၢ်က့ၤတၢ် ထူက့ၤစံာ်လၢအပၢ်လီၤ. ဒီးအပုၢ်ခံဂၤတဂၤန့ၣ် ထီၣ် college ကၠိ ဒီးအပုၢ်ဆံးတဂၤန့ၣ် ထီၣ်အတီၢ်ဆံ, ဒီးဘၣ်ဆှၢက့ၤဝဲအပုၢ်ကၠိ, ဒီးအပၢ်အသးပှၢ်လံ, အပၢ်အမဲာ်ချံတဆံးကစီၣ်လၢၤဘၣ်. တဘျီန့ၣ် အပုၢ်လၢအထီၣ် college ကၠိန့ၣ်န့ၣ် ကွဲးလီၤလံာ်ဆူအပၢ်အီၤ, ပၢ်ဧၢ, ယကၠိကပျၢ်လီၤ. ဆှၢန့ၢ်အတိၢ်, ယကဘၣ်ဟ့ၣ် အဆောင်, တၢ်ဘူးတၢ်လဲ, ယဘၣ်ဟ့ၣ်ကျူရှင်ခါ, ယဘၣ်ဟ့ၣ်တၢ်မနုၤအခါ တၢ်မနုၤအခါ, အဃိသတးဆှၢန့ၢ်အတိၢ်တဘီ, လၢနဖိခွါ, အဖီလာ်န့ၣ်ကွဲးလီၤ. လံာ်တဘ့ၣ်ဟဲတုၤဒီးအပၢ်န့ၣ် သးကဖးဝဲဒီး အမဲာ်တဆံးဒီးပာ်အီၤလီၤဒီး အသးပှၢ်ဒီးပာ်အီၤလီၤဒီး လၢခံဒီး ယဖိခွါဒီးမ့ၢ်ဟဲက့ၤဘၣ် ယကမၢယဖိခွါဖး, အဖိခွါလဲၤထူစံာ် အဖိခွါဟဲက့ၤ, ဖိခွါနသးဖးတဘီန့ၣ်, နပုၢ်ကွဲးလီၤလံာ်ကဲတၢ်မနုၤလဲၣ် အဝဲဒၣ်အီလီၤလံာ်ဝဲကွၢ်ဒီး, ဆူအပၢ်အိၣ်, ယကၠိကပျၢ်လီၤ, ဆှၢန့ၢ်အတိၢ်တဘီ, ခဲအံၤန့ၣ် ကျူရှင်အလဲ ယဘၣ်ဟ့ၣ်, တၢ်မ့ၢ်အလဲ ယဘၣ်ဟ့ၣ်, အဃိသတးဆှၢန့ၢ်အတိၢ် လၢနဖိခွါ, အပၢ်ကနၣ်ကနၣ်ဝဲ, ဟံၣ်အံၤပှၤတၢ်ကတိၤတၢ်သီၣ်ဆူနၤလဲၣ်, ကွဲးဝဲဒ်နၤဒီး ကွဲးဝဲဒ်လီၤအပၢ် မ့ၢ်ကွဲးဒ်ဒ် ဟ့ၣ်မးတကဲဘၣ်ဒီး, တၢ်နမ့ၢ်ယဖိယအိၣ်ဖျဲၣ်လီၤနၤ, ယပာ်နၤကၠိနိတုၤလၢ college ကၠိလံ နကတိၤတၢ်စူၤစူၤကိၢ်ကိၢ်ထဲညါ ဟ့ၣ်တကဲဘၣ်. တမ့ၢ်ဘၣ်ဖိခွါနဖးကွၢ်သီဘျီန့ၣ် မ့ၢ်ဧါ, မ့ၢ်ဧါ ဘၣ်ကွဲးဒ်လီၤဒီး, မ့ၢ်ကွဲးဒ်တဟ့ၣ်ဘၣ် ဟ့ၣ်တကဲဘၣ်ဒီး, ထံၣ်လီၤလံာ်တဘ့ၣ်လၢက့ၤပာ်လၢတၢ်ကပၤ ဘၣ်ဆၣ်တၢ်မိၢ်ပၢ်နီၤ, ပၢ် ယဖိခွါတၢ်ကလိၣ်စဲခဲလၢာ်သု, ဟါခီလီၤ 3 နၣ်ရံၣ် ဘျဲၣ်ဘျဲၣ်အဖိမုၣ်တဂၤလၢအထီၣ်တီၢ်ဆံးန့ၣ် ဟဲက့ၤလီၤကၠိဝဲဒီး ဖိမုၣ်, နဝဲၢ်ကွဲးလံာ်တဘ့ၣ် နဖးကွၢ်န့ၣ်, အဖိမုၣ်စံးလီၤလံာ်ဘၣ်တဲ, ဆူအပၢ်အိၣ်, ယကၠိကပျၢ်လီၤ ဆှၢန့ၢ်အတိၢ်, ယဘၣ်ဟ့ၣ်ကျိၣ်စ့အလဲ, ယဘၣ်ဟ့ၣ်မ့ၤအလဲ, အဃိသတးန့ၣ် ဆှၢန့ၢ်အတိၢ်တဘီလၢနဖိခွါ, ကွဲဒ်အံၤမးလဲၣ်, နမ့ၢ်ကွဲဒ်အံၤယကဆှၢန့ၣ်ဒီး, အနီၢ်နီၢ်မ့ၢ်အလံာ်ဝဲအံၤလီၤ, တၢ်မ့ၢ်အလီၤဆီလဲၣ်, နလဲၤမ့ၢ်ဝဲဃးနွါကိးနံၤဒဲးတဂၤ ဃးဘီတၢ်ဝီလီၤတမကျါဝဲဒၣ်, တဘျီဘျီလၢတၢ်စံးတၢ်ကတိၤစ့ၢ်ကီး ပဘၣ်ပာ်သူၣ်ပာ်သးစ့ၢ်ကီး, လၢယတဲဒ်န့ၣ်အဃိသတးဒီး ယမၤတဲလဲၣ်, ယဘၣ်ဃးတၢ်ကစီၣ်ဝဲအံၤ, ယဟ့ၣ်ဘူးတၢ်ကစီၣ် ယဟဲက့ၤဝဲတဲ, တၢ်မ့ၢ်အလီၤဆီလဲၣ်, နဟ့ၣ်တၢ်ကစီၣ်န့ၣ် တလီၤဆီနဃါဝဲဒီး, တဲတမ့ၢ်ယဃါဝဲဘၣ်, ယမၤဒိၣ်လီၤယကလုၢ်အီၤ, ဒ်သိးပကနၢ်ဟူအါဂၤ, တဘျီဘျီန့ၣ် ပတၢ်ပာ်သူၣ်ပာ်သးစ့ၢ်ကီး အလီၢ်အိၣ်စ့ၢ်ကီး, အဃိသတးဒီး ကစၢ်ကလုၢ်ကထါသိၣ်လိပှၤ, ဒ်သိးနသုတလီၤဃံၤတဂ့ၤန့ၣ် ပလီၢ်နသးတက့ၢ်. ပကဖးကွၢ်ယၤသီဘျီနီၤ, မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤတဂ့ၤဒီး မ်အပလီၢ်သးတက့ၢ်. ပလီၢ်သးခီဖျိလၢ တၢ်ဆိကမိၣ်စံးပှၤဂၤ, သုတပာ်ထီၣ်ထီသးတဂ့ၤ, သုတဆိကမိၣ်စံးပှၤဂၤတဂ့ၤ, ပလီၢ်သးခီဖျိလၢတၢ်သူၣ်လီၤသးကွံ, ပလီၢ်သးခီဖျိလၢတၢ်စံးတၢ်ကတိၤ ပဝဲကိးဒ်နီၢ်ဒီး ပကပာ်သူၣ်ပာ်သးလၢတၢ်ဂ့ၤဝဲတက့ၢ်. မ့ၢ်ကွၢ်ယတဲတၢ်ကတိၤလၢခံကတၢၢ်လီၤ. ဘၣ်ဆၣ်ယသးဆီၣ်က့ၤတၢ်ကတိၤတစဲး, ဖဲအံၤန့ၣ်သရၣ်သုမၤလါ December တၢ်ဆါတၢ်ပှ့ၤဧါ. ဝဲန့ၣ်လၢပအိၣ်န့ၣ် ပမၤညီနုၢ်ဒီး ယဖးဘၣ်လၢလံာ်တဘ့ၣ်န့ၣ် အဝဲန့ၣ်ဖးမၤစဲဃဲဝဲတၢ်ဆါတၢ်ပှ့ၤ လါ December, December ဈေးရောင်းပွဲ, မၤဝဲတၢ်ဆါတၢ်ပှ့ၤဒီး ဘိးဘၣ်သ့ၣ်ညါလီၤလၢသရိာ်ပူၤ, ကဲ ပကမၤတၢ်ဆါတၢ်ပှ့ၤအဃိသတးဒီး ခဲန့ၣ်ဖိလံၤသ့ၣ်တဖၣ်လၢ အတၢ်သူတၢ်သၣ်ဆဲဒီး ဆါဒီးဟဲစိာ်တၢ်မၤဘူၣ် မ့တမ့ၢ်ဒီး တနီၤနီၤဒီးဟဲဆါဖဲသ့ မၤသ့သ့အကလုာ်ကလုာ် ဒီးသရၣ်န့ၣ်ဘိးဘၣ်သ့ၣ်ညါလၢ ကကတနွံန့ၣ် ပကမၤတၢ်မၤဘူၣ်မၤတီၢ် ဘၣ်ဃးလၢတၢ်ဆါတၢ်ပှ့ၤ အကျါန့ၣ် ပှၤသးစၢ်တဂၤန့ၣ် အဝဲအဲၣ်ဒိးဟ့ၣ် ခီဖျိလၢသရၣ်တဂၤဘိးဘၣ်သ့ၣ်ညါတၢ်ဒီး အဝဲအဲၣ်ဒိးဟ့ၣ်ပသ့တၢ်မၤဘူၣ်လီၤ. အတိၢ်တအိၣ်ဘၣ်, တိၢ်တအိၣ်ဘၣ်ဒီး ယဘၣ်ဃုတၢ်မၤဘူၣ်, ယကဘၣ်ဃုကျဲဒ်လဲၣ်. အဝဲတၢ်ဘါယွၤဝံၤက့ၤ, က့ၤက့ၤက့ၤဒီး က့ၤတုၤဆူသဝီခိၣ်ထီန့ၣ် က့ၤထံၣ်ဝဲဒၣ်သကွံဆီၣ်ဖးလဲၢ်တဘ့ၣ်, တဝဲလဲၤလၢသကွံဆီၣ်အကစၢ်အီၤဒီး အမုၢ်ဂၤမုၢ်ဂၤ, ယကဘ့န့ၢ်သကွံလာ် ဆံဆၢဘ့ၣ်လီၤ သ့ဧါ. သကွံလာ်အိၣ်ဝဲကကွၢ်န့ၣ်ကဘ့, အဝဲကဘ့ပသ့သကွံလာ်ဝဲ ဟဲက့ၤတုၤလၢဟံၣ်ဘၣ် အဝဲကျီဝဲဝၢ်ဘီဒီးဘျးဝဲဆါ, မၤဝဲဆါအကဝီၤကျီၢ်ဖိ, ဒီးမၤန့ၢ်ဝဲအလဲကၢ်မ့ၢ်နီၤ အစုဟံၣ်ဖိန့ၣ်, ဒီး ဟံးဝဲသကွံလာ်န့ၣ်ဒီး ဖီညၣ်ဝဲဒီးထီလီၤလၢတၢ်ဝဲန့ၣ်အလိၤ, ဒီးကိးဝဲကၠၢ်ကၠၢ်န့ၣ်ဝဲ ဒ်ကဲလီၤလၢနီၣ်ဝံၤကတုာ်, ဒ်ကဲလီၤနီၣ်ဝံၤကတုာ်ဘီ ဝဲတၢ်ဂ့ၤဒိၣ်မးလီၤ. တဘျီဒီးလၢခံဘီဒီး ယဘၣ်ဟးဆါလီၤ. အဝဲမၤဝဲဝံၤဘီ မၤအဘ့ၣ်လၢကယၤန့ၣ်, ဟးဆါဝဲ, တဘျီလဲၤလၢသဝီပူၤလၢကီး, နီၣ်ဝံၤကတုာ် နီၣ်ဝံၤကတုာ်ဒီး တဘ့ၣ်မးခံပီၢ်လီၤ တဘ့ၣ်မးခံပီၢ်လီၤဒီး, နီၣ်ဝံၤကတုာ်တဘ့ၣ်ခံပီၢ်ဒုးတၢ်န့ၣ်, ဒီးပကဘၣ်ဆံလီၤ. တဘျီအမုၢ်ဂၤသးပှၢ်တဂၤတၢ်ကိး, ဖိတခွါဟဲဘီဟဲ, အဝဲလဲၤဝဲတဲ နဆါနီၣ်ဝံၤကတုာ်, မ့ၢ်ယဆါနီၣ်ဝံၤကတုာ်တဘ့ၣ်ခံပီၢ် ဒီးနီၣ်ဝံၤကတုာ် နီၣ်ဝံၤကတုာ် နမၤလၢသကွံလာ်ဒီးနဝံၤဒီးပညၣ်န့ၣ်ဒီး, ဟးအမုၢ်ဂၤ, ယအမါကၣ် လုံးဝတညၣ်, စိတ်ချ ယတၢ်ခါရှဲလီၤ. အနီၢ်ကီၢ် အနီၢ်ကီၢ်မုၢ်ဂၤ, လုံးဝတညၣ်ဘၣ်. မ့ၢ်စ့ ယကဆံးစၢ်နၤခံဘ့ၣ်သၢဘ့ၣ်, ဝဲဆံးစၢ်ခံဘ့ၣ်သၢဘ့ၣ် အဝဲသးခု, လဲၤဘီလဲၤတီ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 ဘီဆါဆါဆါသကွံလာ်ဘီ အတၢ်လၢာ် ဟဲက့ၤဘီဒီး, မုၢ်ကၢၢ်လၢအမုၢ်ဂၤလၢအတၢ်ဆံးစၢ်ခံဘ့ၣ်သၢဘ့ၣ်န့ၣ် အတၢ်ကိးဘီ မုၢ်ကၢၢ်အတၢ်ကိးန့ၣ် တၢ်နံၤတၢ်အံၤလီၤ အတၢ်ကိးလီၤအတၢ်အံၤတဃံအမဲ, ဖိတခွါဟဲက့ၤတခီ ဟဲက့ၤတခီစါ, နလီၤဒၣ်, အမုၢ်ဂၤ ယလီၤတၢ်မနုၤ ယတလီၤတၢ်နီတမံၤဘၣ်န့ၣ်, နတဲနသကွံလာ် တညၣ်ဘၣ်သိး ကဲယဝံၤညၣ်လံန့ၣ် အမုၢ်ဂၤဧၢ နသးမၤတပှဲၤန့ၣ်ဒီး, သကွံလာ်န့ၣ် ပှၤမ့ၢ်ဝံၤညၣ်န့ၣ်တသ့ၣ်ညါ, တသ့ၣ်ညါမ့ၢ်န့ၣ်, ဘၣ်ဆၣ်နတဲလၢတညၣ်ဘၣ်, တၢ်ယအဲၣ်ဒိးဆါယကတဲလၢတညၣ်ဘၣ်န့ၣ်, ပတၢ်ဖိတၢ်လံၤန့ၣ် ပတတဲလၢအတဂ့ၤနီတခါဘၣ် ပတဲအတၢ်ဂ့ၤလီၤ. သကွံလာ်န့ၣ်ဒီး နဝံၤသးပညၣ်န့ၣ်, နသးမၤတပှဲၤန့ၣ်ဒီး, ဒီးဘၣ်တၢ်မုၢ်ဂၤဒီး ဘၣ်တဲတၢ်မနုၤလဲၣ်တဲတဘၣ်လၢၤ, ဒီးမ့ၢ်တဲတၢ်ယတၢ်ကမၣ်လီၤ, ယတၢ်ကမၣ်လီၤ. ဘၣ်ဆၣ်မုၢ်ဂၤ ယကတဲနၤနီၤ, နဝံၤသံအနံၤတဘၣ်ဘၣ်ဒီး, နဝံၤသံအနံၤမ့ၢ်ဘၣ်န့ၣ်န့ၣ် တညၣ်ဘၣ်. ဒီးအဝဲတဲဆၢလၢာ်ဒီး မ့ၢ်တဲဖိတခွါ နသးဝံၤသံပျၢ်န့ၣ် နဘၣ်ဝံၤသံဒ်လဲၣ်. တၢ်မ့ၢ်ကိၢ်နသးမး, ထီလီၤနဝံၤသံဒံး ဒီးမၤဒုး, ပၢၢ်ထီၣ်မးတညၣ်ဧၢ. တၢ်ဝဲဒၣ်မ့ၢ်ဒၣ်ပတဲနံၤတဲအ့ဒၣ်လီၤ. တၢ်အကါဒိၣ်ကတၢၢ်န့ၣ် မ့ၢ်ဒၣ်လၢဒ်မုၢ်ကၢၢ်တဲလီၤ, ပသုတလီၤဃံၤတဂ့ၤအဂီၢ်န့ၣ်, သံကွၢ်လီၤက့ၤပသး ကိးကိးဆင်ခြင်ပါ သုံးသပ်ပါ, ပကက့ၤသံကွၢ်လီၤက့ၤပသး မ့ၢ်ယလီၤဃံၤဘၣ်ဖုးလၢကျဲတခါခါ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.